Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သိးဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Sakura Storybook န့ၣ်, ဒီးယဟဲက့ၤတကတီၢ်အံၤန့ၣ်, ယကတဲပျးန့ၢ်သုဘၣ်ဃးလၢ မိၤဆိဖးဒိၣ်ဖုဖးအီၤလၢ အကူးန့ၣ် 13 ကူး, အဃိန့ၣ်ဒီး တၢ် 13 ကူးအံၤန့ၣ် ကမၤဝဲသးကလဲၣ်, ပတမၤယံာ်မၤနီၢ်တဲထီတၢ်လၢၤဘၣ်, တၢ်ပိာ်တၢ်တဲ, တၢ်ဂ့ၢ်တၢ်ကျိၤလၢအဂုၤအဂၤ, အလီၤတိၢ်လီၤဆီမ့ၢ်အိၣ်ဒီး, ပကတဲအီၤလၢပူၤဖိမ့ၢ်ကတၢၢ်မး, ဒီးပကလဲၤလၢတၢ်တဲန့ၣ်လီၤ. ပှၤနၢ်တဘျီန့ၣ်, မိၤဆိဖးဒိၣ်ဖးအီၤလၢာ်တဂၤ, ဒီးဖါတံၢ်တဝီသးပှၢ်ပျဲၢ်ခီၣ်ထံးမိၤဆိဖးဒိၣ်ဖဲန့ၣ်ခံဂၤန့ၣ်, နသုသ့ၣ်သၢဂၤန့ၣ်, ဝံထီၣ်ဝဲကျိဖိဝၣ်ဖိထၢၣ်ဖိမိၢ်ဖိ ဝံထီၣ်ဝဲဒီးတၢ်ဟိညၣ်ဃ့တခါန့ၣ်ဝံၤတဘျီန့ၣ်, လဲၤဝဲနၤ, လဲၤ, လဲၤ, လဲၤလဲၤတၢ်ဝဲန့ၣ် တၢ်တဂီၤမုၢ်ထီၣ်ဒီး, မုၢ်ဟဲထီၣ်တုၤန့ၣ်လဲၤဝဲတုၤ တၢ်အုးလၢလဲၤဝဲတုၤန့ၣ်ပှၤ, မိၤဆိဖးဒိၣ်ဖးအီၤလၢာ်ကွၢ်လီၤဆူၣ်ဒုး, နတၢ်ထိၣ်ကံၢ်ထီၣ်မးတဖျၢၣ်ဒိၣ်, တဖျၢၣ်ဒိၣ်န့ၣ်, တဘျီန့ၣ် မိၤဆိဖးဒိၣ်ဖးအီၤလၢာ်န့ၣ်, တဲဝဲဒၣ်ဖါတံၢ်မိၤဆိဖဲန့ၣ်ခံဂၤန့ၣ်, ကဲဖါတံၢ်ဧၢ, အအံၤန့ၣ် တမံၤဂ့ၤတမံၤဂ့ၤန့ၣ်, တၢ်လၢပကနုာ်လီၤလၢခူပူၤပှၢ်ပူၤ တၢ်ဒူအလီၢ်တၢ်ကိၢ်အလီၢ်မ့ၢ်ဂ့ၤ, တၢ်ခုၣ်အလီၢ်တၢ်စၢ်အလီၢ်မ့ၢ်ဂ့ၤန့ၣ်, ပကဘၣ်ဃ့လၢထံကစၢ်ကီၢ်ကစၢ် ပကထီၣ်ပှၤဟံၣ်ဒုး, ပကဘၣ်တဲဆိလၢပှၤကစၢ်က့ၤ, မ့ၢ်အဲၣ်တအဲၣ်ဒုးသ့ၣ်ညါဘၣ်. အဃိန့ၣ်ဒီး, မၤကွၢ်တထံၣ်, တဘျီန့ၣ်တၢ်, နကတဲာ်ကတီၤထီၣ်ဝဲဒၣ် တၢ်မ့ၤဖိထံဖိမ့ၤခိၣ်ထံခိၣ်ဒီး မှံဒဲးဖိဒီးတၢ်နၢမူကဒံကဒါဝံၤန့ၣ်, မိၤဆိဖးဒိၣ်ဖးအီၤလၢာ်န့ၣ် ပာ်လီၤဝဲလၢအလီၢ်ဘၣ်န့ၣ်, ထုကဖၣ်သးကမဲဒီးတၢ်, ထံကစၢ်ကီၢ်ကစၢ်ဧၢ နအံၤန့ၣ် ယဟဲဒုးန့ၣ်, လၢသုတၢ်လီၢ်တၢ်ကျဲန့ၣ် တမ့ၢ်လၢယကဟဲဃုအီၣ်ဃးအီၣ်တၢ်ဘၣ်, ဘၣ်ဆၣ်သနာ်က့ဒီး ပဝဲသၢဂၤဒုး, မ့မ့ၢ်မးလၢတၢ်အီၣ်ကၤဒီးပကန့ၢ်အီၤတၢ်ဟိတဒု, မ့တမ့ၢ်ဘၣ်တၢ်ဃီတဒုလၢပကအီၣ်အဂီၢ်လီၤ. တမ့ၢ်လၢပကမၤဂုၤအဂၤနီတမံၤဘၣ်, ဒီးတၢ်ခိၣ်တခီန့ၣ် ပကဟဲဃုက့ၤမိၤဆိလီၤမး, ဒီးဟ့ၣ်ဘၣ်ပှၤတၢ်ခွဲးတၢ်ယာ် လၢထုကဖၣ်သးကမဲတၢ်ဝံၤတဘျီဃီန့ၣ်, မ့ၢ်ကလံၤန့ၣ်အမိၢ်ဟဲကျဲဖျဲၣ်သ့ၣ်ညါဘၣ်န့ၣ် ပဟဲအူညါ, ဟဲအူတထံၣ်န့ၣ်သ့ၣ်လၢဟူဒီးယမး ယယတၢ်ထံၣ်န့ၣ်, မ့ၢ်မ့ၢ်ဖိထံဖိကသူဟီၣ်ဘီၣ်သံးခိၣ်မ့ၢ်ခိၣ်သ့ၣ်ညါမး ပတကျၢၢ်ဘျံးဘျုးအီထီၣ်လၢာ်ကၠီန့ၣ်, မိၤဆိဖးဒိၣ်ဖးအီၤလၢာ်ကွၢ်လီၤဝဲအ့ၣ်ဟ့နၤ နကဃ့တၢ်လၢတၢ်သူၣ်တုၤလီၤသးတုၤလီၤဒီး ကဲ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  ဖါတံၢ်ဖါတံၢ်, မၤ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  တဘျီဒီးတဘျီဒီး, တဘျီန့ၣ် မိၤဆိဖးဒိၣ်ဖးအီၤလၢာ်န့ၣ် တၢ်ပဒ့ၣ်လီၤကဒီးသံးဖိမ့ၤဖိဃဲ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  မ့ၤခိၣ်ထံခိၣ်ဃဲဃဲဝံၤန့ၣ်, ဖံဖးဒိၣ်ဖုဖးဒိၣ် ခူကစၢ်ကီၢ်ကစၢ် တၢ်ဂ့ၤကစၢ်တၢ်ဝါကစၢ်, ပှၤတဘ့ၣ်ယၤကစၢ်ဧၢ, ဒုးပှၤလၢမၤကဒီးတဘျီ မၤကဒီးတဘျီအံၤန့ၣ် ယမၤလၢတၢ်သူၣ်တုၤလီၤသးတုၤလီၤ တၢ်သူၣ်အံၣ်တဲာ်သးအံၣ်တဲာ်လီၤ. တမ့ၢ်လၢယဃုဒုၣ်ဃုဒါဘၣ်, တမ့ၢ်လၢယဃုတၢ်အၢတၢ်သီဘၣ်. နဃိန့ၣ်ဒီး မၤလၢအဂ့ၤအဝါတကပၤ, တဲကတၢၢ်န့ၣ်ဒီး ကလံၤန့ၣ်ဟဲအိၣ်ဒီးကဒီးဖဲန့ၣ်တထံၣ်န့ၣ်တၢ်, မ့ၢ်မ့ၢ်ဖိထံခိၣ်မ့ၢ်ခိၣ်ထံခိၣ်သ့ၣ်ညါဘၣ်နဘျံးဘျီအီထီၣ်တကျၢၢ်က့ၤလၢာ်ကၠီ အ့ၣ်ဟ့နဖါတံၢ်မၤကဒီးတဝီ, မိၤဆိဖးဒိၣ်ဖးအီၤလၢာ် မ့ၢ်တဲလၢဖုၣ်မၤဝဲပှဲၤထီၣ်သၢဘျီ ပှဲၤထီၣ်သၢဘျီန့ၣ် ခူကစၢ်ကီၢ်ကစၢ်ဒုး နတၢ်တတူၢ်လိာ်အတၢ်ဘၣ်, မိၤဆိဖးဒိၣ်ဖးအီၤလၢာ်တၢ်အ့ၣ်ဟ့န, နကတဘၢဘၢညါ, ဖးပျဲၢ်ထးထီၣ်ဝဲအဒီလၢာ်ဘၣ်နစှဲ ရူထီၣ်ညါတၢ်အူတၢ်ပီ ဖှါ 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 အူလီၤဝဲလၢအဒီလၢာ်လိၤ ဖးပျဲၢ်ယၤဒီးစုခံခီစုဆဲးလီၤညါ, ဆဲးလီၤလၢဟီၣ်ခိၣ်လိၤန့ၣ် ဖးပျဲၢ်တကးထံၣ်န့ၣ်, နဟီၣ်ခိၣ်လ့ၤမးဖဲန့ၣ်တကဘျး, ဖါတံၢ်ဖဲန့ၣ်ခံဂၤတွဲကသံခွါဒီး ဟ့ၣ် ဖိဒိၣ်ဖိဒိၣ် ဒိၣ်ဖု, အဝဲဖိဒိၣ်မိၤဆိဖးဒိၣ်ဝဲပှ့ၤဒီးတၢ်, ဆဲးဒီကးထံၣ်ဟီၣ်ခိၣ်ဖျီမးတကဘျး တလီၤဆီဒီးပှၤကွၢ်ဝဲပှၤခံဂၤသၢဂၤလံ, ဖိဒိၣ်ကလီၤပျံၤလီၤလီၤ, ပှၤသုသ့ၣ်န့ၣ် ကၠီဝဲမိၤဆိဖးဒိၣ်ဖးအီၤလၢာ်က့ၤနၤဧၢ နပှၤဖးပျဲၢ်ကးန့ၣ်, ဟီၣ်ခိၣ်ဖျီမးတကဘျး, ထွါယၤဒီဃဲၤဃဲၤဝံၤ ဆိဝံလီၤက့ၤဝဲဒီလၢာ်ဘၣ်န့ၣ်ဝံၤန့ၣ်, ဖးပျဲၢ်တဲဒၣ်န့ၣ် ကဲ, ထံကစၢ်ကီၢ်ကစၢ်ဧၢ, ဒ်ယဟဲလီၤလၢသုတၢ်လီၢ်တၢ်ကျဲန့ၣ်နီၤ, ဒ်ယအၢၣ်လီၤသုအသိးန့ၣ် နသုတဘၣ်သးတူၢ်လိာ်ဘၣ်တၢ်တဒၢယၤ, တလိၣ်ဘၣ်, တၢ်တခီ, တၢ်တခီ, တၢ်ဂ့ၢ်ကီတအိၣ်ဘၣ်. တဘျီန့ၣ်ဖးပျဲၢ်ယီၢ်လီၤဝဲလၢပှၢ်ဘ့ၣ်နၤပူၤန့ၣ်, မိၤဆိဖဲန့ၣ်ခံဂၤဒုးပှၤ စုကၠီၣ်မိၤဆိဖးဒိၣ်ဖးအီၤလၢာ်က့ၤနၤဧၢ, ပယၢ်ဒီးဝဲအခံန့ၣ်သဲဘၣ် သုသ့ၣ်န့ၣ်, လဲၤဝဲတၢ်နၤလဲၤ လဲၤလဲၤလဲၤဝဲကတုၤလၢ မုၢ်ဘၣ်တၢ်သၢဂၤန့ၣ်ဒီး, လဲၤတၢ်န့ၣ်တၢ်တဲဝဲဖျိကဒီးဖးယံၤညါက့ၤ, တၢ်တမ့ၢ်လၢလဲၤဃုအီၣ်ဃးအီၣ် လဲၤဃုအီၣ်တၢ်ဖိတၢ်လံၤန့ၣ်, လဲၤဃုက့ၤပှၤကူပှၤကညီလီၤ. အဃိန့ၣ်လဲၤတၢ်ဒၣ် တလိၣ်ဘၣ်ဟးကစီၤတၢ်ဟးဘှဲဘှဲ လဲၤဝဲဖြးဖြးဖြးဘၣ်ဆၣ်သနာ်က့သုသ့ၣ်သၢဂၤန့ၣ်, ဟးဖြးဖြးနာ်က့အနၢ်န့ၣ် မၤဝဲယံၤမးနၤဧၢ. ပၢ်လဲၤဝဲတုၤလၢ တၢ်လီၢ်ပၢၢ်တီၤန့ၣ် တၢ်တဲတသ့ဘၣ် နတၢ်လီၢ်မုၢ်, မ့ၢ်သ့ၣ်ဒိၣ်ကျိၤသွါသ့ၣ်ဖိဝၣ်ဖိတၢ်, တၢ်လီၢ်ဒုးလၢအမုၢ်ဒၣ်သုသ့ၣ်န့ၣ် ပကွၢ်ဝဲန့ၣ်, ဘၣ်ဃးလၢဆၣ်ဖိကီၢ်ဖိတၢ်ဟိတၢ်ဃီတရီန့ၣ် ပကွၢ်မၤတၢ်ဒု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 န့ၣ်, မ့မ့ၢ်လၢသုသ့ၣ်ဒုး ခးဝဲဘူးဘၣ်နၤဧၢ, ဘၣ်ဃးလၢမိၤဆိဖဲန့ၣ်ခံဂၤန့ၣ်, ဒီးမ့ၢ်လၢ မိၤဆိဖးဒိၣ်ဖးအီၤလၢာ်န့ၣ် နဖးပျဲၢ်တဲဝဲဖါတံၢ်ဖဲန့ၣ်ခံဂၤန့ၣ်, ကဲဖါတံၢ်ဧၢ, မ့ၢ်ဘၣ်ဃးလၢတၢ်သးသမူဝဲန့ၣ် ဘၣ်ခးသံတၢ်နီတမံၤတဂ့ၤနၢ်ဟူဧါ. နလၢန့ၣ်ခံဂၤဒုးကနၣ်ဝဲမိၤဆိဖးဒိၣ်ဖးအီၤလၢာ်ကလုာ်က့ၤလီၤ. ဒီးလဲၤဝဲတုၤလၢသ့ၣ်ဖးဒိၣ်ဖဲန့ၣ်တခိၣ်န့ၣ်, နမိၤဆိဖးဒိၣ်ဖးအီၤလၢာ်ဒုးကွၢ်ဝဲ, နသ့ၣ်တခိၣ်န့ၣ် အဘ့ၣ်န့ၣ်ကပုာ်ကပုာ်, ဒီးမ့မ့ၢ်လၢအထီဒုးဖးထီပၠီ, ကဲဖါတံၢ်ဧၢ, အဝဲတၢ်တနၤညါအံၤန့ၣ် ပကဘၣ်တီၢ်လီၤပလီၢ်ပကျဲဖဲလီၤ, ပကဘၣ်တ့ဒဲဖိကၠီ, တ့လၢပှဲၤပှဲၤလၢဃံဃံန့ၣ်, အမိၤဆိဖးဒိၣ်ဖးအီၤလၢာ်မၢတၢ်မၤတၢ်လီၤ ဖးပျဲၢ်ပာ်လီၤဝဲအကုထၢၣ်မီၢ်ဃဲဃဲဝံၤန့ၣ်, ဝံထီၣ်ဝဲကျိတကျိးထၢၣ်တဖျၢၣ်န့ၣ် ပဟးဖဲတၢ်ကပိာ်ကပၤန့ၣ် ပဟးကျီဝဲသ့ၣ်န့ၣ် တၢ်ဘၣ်ဝဲဖဲန့ၣ်ခံချံခံချံန့ၣ်, တၢ်ခံချံန့ၣ်ဖးထီညါက့ၤ, ပကျီဝဲဖဲန့ၣ်တၢ်နွံကျိး, ကျီဝဲနွံကျိးန့ၣ်တၢ်တဲတသ့လၢၤဘၣ် နပမၤန့ၣ်ပျံၤမုၢ်ဆီၣ်ဘိလၢဃံဃံန့ၣ်, ဝံၤန့ၣ်တၢ်ပထီၣ်တွံၢ်ထီၣ်တ့တ့တ့ဝဲဒဲဖိကၠီတဖျၢၣ်န့ၣ် ဝံၤကနၤ, ကဲဖိဒိၣ်ဧၢ, ဒဲဖိကၠီဒီးပတ့ဝံၤလံ, ကဲဖါတံၢ်, တ့မုၢ်ဝံၤဒီးပကဘၣ်လဲၤဒၢးထံဒၢးနိလီၤ. အသုသ့ၣ်န့ၣ် ဟးဆှၣ်တၢ်ဖဲတၢ်ခိၣ်တၢ်ဃၢၤဝံၤန့ၣ်, နတၢ်န့ၣ်အိၣ်ဘူးကဒီးဒီးထံကျိဖိဖဲန့ၣ်တဘိက့ၤ ထံကျိဖိတဘိန့ၣ်ဆံးကီးလီၤ. တၢ်လီၢ်ဖဲန့ၣ်ဒုးထံကျိလီၤဆဲးန့ၣ် အိၣ်ခံဘိသၢဘိညါ ဘၣ်ဆၣ်သနာ်က့န့ၣ် နသုသ့ၣ်န့ၣ် ဒၢးန့ၢ်ထံဖဲန့ၣ် အတၢ်အိၣ်မးဖဲန့ၣ်ခဲလၢာ်ခဲဆ့သၢပီၢ်, ဒၢးဝဲသၢတၢၢ်ဝံၤန့ၣ် က့ၤထီၣ်ဝံပာ်ဝဲလၢ အဒဲဖိကၠီပူၤလၢသ့ၣ်ခံန့ၣ်, ဝံပာ်ဝဲဃဲဃဲဝံၤန့ၣ်တဲတသ့လၢၤဘၣ်. နသုသ့ၣ်န့ၣ် ပဒိထီၣ်ဝဲမ့ၢ်လၢဝၣ်ပီၢ်ပူၤန့ၣ် တၢ်ပာ်လၢပျၢၤလၢညါခီဒီး တလိၣ်ဒ်သိးလၢကပၢၤသ့ၣ်ဘၣ် ပှၤဟးလၢခူပူၤပှၢ်ပူၤတၢ်လၢပှၤကညီအံၤန့ၣ် အတၢ်သ့တၢ်ဘၣ်လီၤဆီ တၢ်တဲဝဲ, တၢ်လၢဟီၣ်ခိၣ်ချၢအံၤန့ၣ် တၢ်တဲဝဲတၢ်သ့တၢ်ဘၣ်န့ၣ်န့ၣ် ပှၤလူၤထီၣ်ပှၤကညီတန့ၢ်ဘၣ်နၤဧၢ ဘၣ်ဃးလၢတၢ်လုၢ်လီၢ်နီၢ်ခိသးသမူဘၣ်န့ၣ်, ပှၤကညီန့ၣ် ဘၣ်ဃးလၢမ့ၢ်ဖိထံဖိန့ၣ် ဟုသးမ့ၢ်ဂ့ၤဘၣ်လီၤ, ဟုသးမ့ၢ်အိၣ်ကဲလီၤ, တီဝၣ်ပီၢ်ပူၤဖီၣ်တၢ်လၢဝၣ်ပီၢ်ပူၤ တီလၢၢ်ခိၣ်ဖီၣ်တၢ်လၢၢ်ခိၣ် တီပျဲၢ်သ့ၣ်ညါဘၣ်ဟးဖီၣ်တၢ်သ့တလံလီၤ တၢ်လၢပှၤကညီန့ၣ်, ဘၣ်ဃးလၢသ့ၣ်ကျါဝၣ်ကျါတကပၤ ဘၣ်ဃးလၢကစၢၢ်ခံကလိကျါတကပၤန့ၣ်, မ့ၢ်ဘၣ်ဃးလၢတၢ်လုၢ်လီၢ်နီၢ်ခိသးသမူန့ၣ် ပာ်လူၤထီၣ်ပှၤကညီတန့ၢ်ဘၣ် တဲဝဲဒၣ်, မိၢ်ဖိဂ့ၤ, ပၢ်ဖိဂ့ၤ, ပှိၢ်ဂ့ၤ, စှီၤဂ့ၤ, တၢ်ထီၣ်လၢပှၤကညီန့ၣ် တၢ်လူၤအီၤတန့ၢ်ဘၣ် တဲဝဲ. အဝဲန့ၣ်တမ့ၢ်ယတဲဘၣ်, ပှၤသူၣ်က့သးပှၢ်တဲပာ်တဲကၠိဝဲလၢပျၢၤလၢညါန့ၣ်, အဃိန့ၣ်ဒီး ယတဲက့ၤလၢပှၤလီၢ်လီၤ မ့မ့ၢ်တမ့ၢ်သ့ၣ်ညါဘၣ် ယဲဒၣ်ယမၤတၢ်ကိးမုၢ်ဆ့ၣ်ဂီၤဟါလီၤ. အဃိန့ၣ်ဒီး တၢ်တဘျီန့ၣ် နတုၤလၢ မၤအီၣ်မၤအီတၢ်ဝံၤန့ၣ်, အသုသ့ၣ်န့ၣ် တၢ်ပအီၣ်မ့ၤအီထံဃဲဃဲဝံၤန့ၣ် နမုၢ်ခံတုၤလီၤန့ၣ် ကဒၢကဒၢန့ၣ်, ကဲဖါတံၢ်ဧၢ, အဃိန့ၣ်ဒီး ဘၣ်ဃးလၢဝၣ်ပီၢ်တရၢန့ၣ် နသုထီၣ်ဝံၤလၢသ့ၣ်ခံ ဝၣ်ပီၢ်န့ၣ် အိၣ်ဖဲန့ၣ်တဂၤဃုပီၢ်န့ၣ်, ခဲလၢာ်ခဲဆ့ဃုပီၢ်န့ၣ်, အကမၤဝဲဒၣ်ဖှံအဃုဒီး တၢ်သုသ့ၣ်ခီဒီး ထီၣ်ဝံၤဝဲလၢသ့ၣ်ခံဝံၤန့ၣ် မ့မ့ၢ်လၢမိၤဆိဖးဒိၣ်ဖးအီၣ်လၢာ်န့ၣ် ဖးပျဲၢ်ထးအုးထီၣ်ဝဲအဒီလၢၢ်ဖဲန့ၣ် ထးအုးထီၣ်ဝံၤန့ၣ် ဟးဆှၣ်ဝဲသ့ၣ်ဖးဒိၣ်တခိၣ်န့ၣ် တၢ်သ့ၣ်တခိၣ်န့ၣ် ကဘၣ်တၢ်ခံဖီၣ်ဟုသၢဖီၣ်ဟုညါ, ဖးပျဲၢ်ဟးဆှၣ်ဝဲန့ၣ် မၤဝဲတကွီၤဖးလဲၢ်ညါနၤဧၢ, ရူးထီၣ်ဝဲတၢ်အူတၢ်ပီနံၤနူၤနံၤနူၤနံၤနူၤ ပှၤဆှၣ်ဆှၣ်ဆှၣ်ဝဲန့ၣ် ဝးနွံဝီၤန့ၣ်, ဆှၣ်လီၤဝဲတၢ်အူတၢ်ပီနွံကထၢန့ၣ်, ဒ်သိးလၢ တၢ်အၢတၢ်သီန့ၣ် အတၢ်ဟဲအီၤသုတန့ၢ်န့ၣ်, အဝဲသ့ၣ်ညါဝဲပလၢၢ်ဘၣ်ဝဲ, တၢ်တနၤညါဒုး နတၢ်ကီတၢ်ခဲဒုး ကဟဲတုၤအီၤယၤန့ၣ်, မိၤဆိဖးဒိၣ်ဖးအီၣ်လၢာ်တၢ် ဖးပျဲၢ်ဆှၣ်လီၤဝဲတၢ်အူတၢ်ပီတၢ်ဆံကွီၤနွံကထၢဝံၤန့ၣ်, နဝဲထီၣ်ဝဲလၢသ့ၣ်ခံန့ၣ်, ထီၣ်ဝဲတုၤလၢသ့ၣ်ခံဆ့ၣ်နီၤလၢ ဒဲဖိကၠီပူၤန့ၣ်, ဘုၣ်ဃီဒီးတၢ်ဟိညၣ်ဃ့ဖဲန့ၣ် ပှၢ်ပျံၤထုးအီၣ်ဝဲအီဝဲဒီးထံန့ၣ်မုာ်ကတၢၢ် တၢ်န့ၣ်မုၢ်ခံတုၤန့ၣ်အီၤတဘျီန့ၣ် တဲတသ့လၢၤဘၣ်. မ့ၢ်သ့ၣ်ကျါဝၣ်ကျါ မ့ၢ်ယုၢ်ဖိဃဲဖိလံာ်လူၤနိဃဲတၢ် တၢ်ဖိလံၤဖိဃၣ်တၢ်အိၣ်မၤဘှ့ၣ်ယုၢ်ကျါ တၢ်တသီၣ်တသဲနီတမံၤဘၣ်. ဖဲန့ၣ်တဘံၣ်အဖိဒီး လၢယံၤန့ၣ်ပၢ်တၢ်ဟဲသီၣ်တခါနၤဧၢ ဖြီဖြါ ဖြီဖြါ ဟ့ၣ်ဟ့ၣ်တၢ်ဖးဒံး နတၢ်ဟဲသီၣ်တခါ နၢ်ဟူဧါန့ၣ် ထွဲသ့ၣ်လၢသီၣ်ဖြီဖြါ ဖြီဖြါန့ၣ် တၢ်တီၢ်ဖိဒိၣ် နၢ်ဟူတကဲအိၣ်ဘှံးအဒၣ်ပနၢ်ဒ့ဒီး တၢ်သုသ့ၣ်သၢဂၤန့ၣ်ခီဒုး ထဲန့ၣ်မိၤဆိတၢ်လဲၤခီဖျိအါလီၤမးနီၤ. ဘၣ်ဆၣ်သနာ်က့ခီဒီး မ့မ့ၢ်ဒ်သိးလၢမိၤဆိဖးဒိၣ်ဖးအီၤလၢာ်ခီဒုး အတၢ်လဲၤခီဖျိဒုး အါဒုးအါ ဘၣ်ဆၣ်သနာ်က့ဒီး ဒိၣ်ထီၣ်ဘၣ်လၢဖါတံၢ်ဖဲန့ၣ်ခံဂၤန့ၣ် အလီၢ်ခံအဃိန့ၣ်ဒီး တလိၣ်လၢဘၣ်တဲဘၣ်ဘၣ်လၢန့ၣ်ခံဂၤတၢ်မိၤဆိဖးဒိၣ်ကဲန့ၣ် တဘျီန့ၣ် တၢ်တဲအီၤဖါတံၢ်ဧၢ, သဲတဂ့ၤနီၣ်အံၤန့ၣ်, ပှၤနတၢ်ဟဲန့ၣ် ဘူးထီၣ် ဘူးထီၣ် ဘူးထီၣ်ပၢ် တၢ်န့ၣ်ဒီး လါန့ၣ် အတၢ်ကပီၤလီၤကဒီးက့, တၢ်သ့ၣ်ကျါဝၣ်ကျါသ့ၣ်တီၣ်ဝၣ်တီၣ်လီၤဒုး နတၢ်ကပီၤလီၤတတုၤလၢဟီၣ်ခိၣ်ခိၣ်ဘၣ်နၤ, ဘၣ်ဆၣ်သနာ်က့ခီဒုး ဖဲန့ၣ်သ့ၣ်တခိၣ်န့ၣ်ခီၣ်ထံးနီၤ, ခီၣ်ထံးဒုးကွၢ်ဝဲဖျါလီၤ တဘူးတယံၤတဘူးတယံၤန့ၣ်, ဖျါကဒုကဒုလီၤ, တၢ်မ့ၢ်သးလၢဖျါဆံဒ်သိးမုၢ်ဆါခီဒုးတဖျါဘၣ်, တၢ်န့ၣ် လါကပီၤလီၤန့ၣ် ဖျါကဒုဒုကဒုဒုန့ၣ်, တဘျီန့ၣ် ပၢ်တၢ်ဟဲဘူးထီၣ် ဘူးထီၣ်တၢ်ဖျါသူသူတုၤလၢထံၣ်တုၤကွၢ်ဖျါဒံး, အတၢ်ပာ်ထီၣ်လၢပှၤပိာ်မုၣ်ဖိဖဲန့ၣ်ခံဂၤန့ၣ်, တၢ်ပိာ်မုၣ်ဖဲန့ၣ်ခံဂၤန့ၣ် တုၤလၢဟဲတၢ်အုးလၢသ့ၣ်တခိၣ်န့ၣ် ဃၢၤထံၣ်တဘူးတယံၤန့ၣ်, တၢ်အတၢ်တဲတၢ်သီၣ်နံၣ်နံၣ်နံၣ်ဒီး တၢ်ပိာ်မုၣ်ဖဲန့ၣ်ခံဂၤန့ၣ် ကၠိနၢမူဃီတထံၣ်န့ၣ် တဲတသ့လၢၤဘၣ်. နနၢမူတမ့ၢ်လၢနၢမူလၢအဖီဘၣ်နီၤ, နၢမူလၢဘီၣ်သိၣ်ကၠိန့ၣ်, မိၤဆိဖးဒိၣ်ဖးအီၤလဲၤကွၢ်လီၤ တၢ်လ့ပစီ, တၢ်လ့ပစီ, တၢ်လ့ပစီဟဲလ့ပစီလၢဂုၤဂၤတတဲဘၣ်, တၢ်နၢမူထုးပသံလၢတၢ်ခဲဒုး, နဖးပျဲၢ်သဲဘၣ်, မ့မ့ၢ်လၢဖါတံၢ်ဖဲန့ၣ်ခံဂၤန့ၣ် ဘှ့ၣ်ယုၢ်ကလး, ကွၢ်လီၤတၢ်မုာ်တဟၢ, တဘျီအဖိဒီး လၢသ့ၣ်ခီၣ်ထံးန့ၣ် တၢ်ပိာ်မုၣ်ဖဲန့ၣ်ခံဂၤတဲဒီးတၢ်, အၢကၠီ, အၢကၠီဧၢ, သုမၤမနုၤလၢသ့ၣ်ခံလဲၣ်, ဟဲက့ၤလီၤအီၣ်တဘျုးတၢ်ယါတၢ်, အီၣ်မ့ၢ်အီခွါလၢသ့ၣ်ခီၣ်ထံးလ့မး, ဒီးသုဟဲတၢ်တုၤလၢပဒူဃၢၤတဝီဃဲ, တၢ်တဲအီၤကၠီ, လ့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  မၤလၢသ့ၣ်ခီၣ်ထံးလ့လၢမုၢ်လၢခွါကျါအံၤန့ၣ်, မၤလၢအံၤ, မၤလၢအံၤ မၤဒီးတၢ်အီၣ်တၢ်အီတကွံသၣ်ဒီးအိၣ်, နဲသၣ်ဒီးအိၣ်အံၤန့ၣ် ဘၣ်လၢပလဲၤလၢခုးလၢသံး ပဟဲက့ၤတိၢ်ဘၣ်ကျဲမး နဟဲက့ၤလီၤအိၣ်ဘှံးအိၣ်သါအီထံအီနိလၢအံၤ, ကၠီဧၢ, မ့ၢ်ချ့ဟဲက့ၤလီၤတထံၣ်, မိၤဆိဖးဒိၣ်ဖးအီၤလၢာ်ဆိကမိၣ်လၢသးပူၤအါအါထံချီဆၢ, နဟဲလ့ပစီကလီၤယၤလၢတၢ်အီၣ်တၢ်အီကၢန့ၣ်ဒုး န့ၢ်နီတဘျီဝဲလဲၣ်, တၢ်မ့ၢ်သးဖးပျဲၢ်တတဲဘၣ်, တၢ်ပိာ်မုၣ်ဖဲန့ၣ်ခံဂၤန့ၣ် နတဲထံၣ်ဒီးမိၤဆိဖးဒိၣ်ဖးအီၤလၢာ်ကွၢ်လီၤဝဲဒီးတၢ်ပိာ်မုၣ်ဖဲန့ၣ်ခံဂၤဒုးဂ့ၤဝဲလၢအလၢာ်ဆံးလီၤ. အတၢ်ခိၣ်ဘိၣ်ဒိၣ်ခိၣ်နွံထီစုနၢတစူၣ်ခီၣ်နၢတစဲး မ့ၢ်အ့ၣ်ပျ့သွဲထူထံဘၣ်လၢာ်ခိၣ် ကီနါထံဟဲတရဲၣ်တဲာ်ကုဖှဲးတရီတီကျီဘီၣ်ခိၣ်ဘၣ်တၢ်ဟိပ့ၢ်ဘၣ်တၢ်ဃီ ဆၢထၢၣ်ဘၣ်လၢကျီၢ် အဝဲဆၢထၢၣ်ဘၣ်လၢကျီၢ်ဘၣ်နီၤ, ဒိၣ်ပိာ်မုၣ်ဂ့ၤဝဲလၢအလၢာ်ဆံးလီၤ. တပတြၢၤလၢၤဘၣ်. မ့ၢ်ပတြၢၤအါအါ ယမုၢ်ဂၤဒီးယကစၢ်မၤကနၣ်ဝဲတမုာ်ဘၣ်. နဟးပတြၢၤပှၤပိာ်မုၣ်ထီတလၢ, တၢ်တဲအီၤတၢ်တၢ်ပတြၢၤန့ၢ်မးဒီး, ဘၣ်ဆၣ်နာ်က့မိၤဆိဖးဒိၣ်ဖးအီၤလၢာ်တပတြၢၤန့ၢ်မးဘၣ်နီၤ, အမိၤဆိဖးဒိၣ်ဖးအီၤလၢာ်သဲဘၣ်နီၤ. နတၢ်မ့ၢ်သးပှၤ အပိာ်မုၣ်ဖဲန့ၣ်ခံဂၤန့ၣ် တၢ်ထးခိၣ်တဘှံးဘၣ်နၤ အထၢကိးပသံဝဲမိၤဆိဖးဒိၣ်ဖးအီၤလၢာ်ဒံးအါအါ, အိၣ်ညါမးလၢဒီနၣ်ရံၣ်န့ၣ်, ကွၢ်လီၤမဲာ်နံၤနူနံၤနူ, တဲဒၣ်ဖဲန့ၣ်အါခွါမုၣ်, ပလဲၤထီၣ်လၢပှၤခံဂၤသီ လၢပှၤသၢဂၤသီဒီး, ဝဲကၠီ, ဝဲကၠီကၠီ ယကလဲၤထီၣ်လၢသုသီတဂၤက့ၤနီၤ, ကိးသုတၢ်မုၢ်ခံတဟါမုၢ်နၤယီၤကၠီလ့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 တၢ်ပျံၤတၢ်က့ၤ, ဂုၢ်သ့ၣ်ဒါဘီတၢ်ပအံၤဘၣ်ပှၤန့ၣ် လၢ နကဟဲထီၣ်ဝဲန့ၣ်တၢ်သီမးထါ, နမဲာ်တကွီၤဆံးဘီလီၤဃံၤအီၤကြၢးဖဲန့ၣ် ဘူၣ်အဲ, ဝဲ, မတၤဒ်ထူတံၢ်ယၤဒဲယမဲာ်ခါလဲၣ်, ဂၢၤထီၣ်လၢကဟဲကီးတၢ်သီထူ, ဖျါဖဲလီၤခံဖဲန့ၣ် ကျိမုၢ်ကျိမုၢ်, အိ ကၠီ ဝဲ, မၤတၢ်တသူၣ်လီၤကမီလီၤလၢာ်ယၢ, မတၤဒ်ထူတံၢ်ယီၤတံၢ်ဒဲမဲာ်ကၠီခိၣ်ခါလဲၣ်, မိၤဆိဖးဒိၣ်ဖးအီၤလၢာ်ကွၢ်လီၤ, နကတဘၢန့ၣ်ဧါ, ကဲဖါတံၢ်, နသုခံဂၤအံၤ ကဲ, ဘှီလီၤတထံၣ်တၢ်ပိာ်မုၣ်ဖဲန့ၣ်ခံဂၤန့ၣ်, မွၤမွၤလီၤ ဖၢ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 , ဖၢတထံၣ်, တၢ်ဘျီန့ၣ်အ့ၣ်ဟ့ၣ်နၤလၢန့ၣ်တၢ် ပှၤဘၣ်သ့ၣ်ညါမိၤဆိဖးဒိၣ်ဖးအီၤလၢာ်ဂ့ၤဧၢ, တၢ်တဲအီၤမၤလံမၤလံ, တဘျီန့ၣ် နသုသ့ၣ်ဖဲန့ၣ်ခံဂၤန့ၣ် တၢ်ထးအုးထီၣ်ဝဲကျိဂီၢ်လီၤကျိန့ၣ်, ဂီၢ်လီၤကျိန့ၣ်ဆဲးလီၤဝဲန့ၣ်, ကဲတၢ်တဲအီၤဒိၣ်ဖု မၤနဲလၢန့ၣ်တဂၤ ကကမွၤလၢတဂၤဒံး, ပကိးဒီးတၢ်ခံသၢဖၢလီၤတဘျီဃီနီၤ, တဘျီန့ၣ် တၢ်တမ့ၢ်လၢသုသ့ၣ်ကျဲတၢ်အူတၢ်ပီဘၣ်ကၢန့ၣ်ဒုး ကရူၢ်ဝဲမၤဝဲတသ့က့ၤဘၣ်, တဘျီန့ၣ်အသုသ့ၣ်ဂီၢ်လီၤကျိန့ၣ်တၢ်, တၢ, ခံ, သၢန့ၣ်, ခွဲးလီၤကျါကျါ, အသုသ့ၣ်ဖဲန့ၣ်ခံဂၤန့ၣ် မဲာ်တပှၢ်ဒီး ဖးမးဆၢဖုနၤဧၢ, တဘျီဒီးသုသ့ၣ်န့ၣ် ပကွၢ်ကဒီးအကျိန့ၣ်ဃဲဃဲအ့ၣ်ဟ့နၤ အမဲာ်ဖိစရံဖိလိာ်ချံဘျါအ့ၣ်အိၣ်ခဲလၢာ်, ကဲမၤဒီးတဘျီဒီးဖု, ခွဲးလီၤကဒီးဖဲန့ၣ်ကျါကျါ အသုသ့ၣ်န့ၣ်ခးဖဲန့ၣ်ပှဲၤဒီးသၢဝီ, ခးဝဲတပူၤဘၣ်, မိၤဆိဖးဒိၣ်ဖးလၢတၢ်, တၢ်ဒီဖးဒံၣ်, ကဲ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  သုယံၤသးသုယံၤသး, တကမွၤလၢယၤထံၣ်, တၢ်ပိာ်မုၣ်ခံပဲာ်အံၤ ဒၣ်ဝဲဒၣ်ဝဲ, မွၤတထံၣ်မွၤတထံၣ် တကီသၣ်ကဘၣ်, တၢ်လီၤတဲာ်လၢခိၣ်ဆၢထံတဲဝဲ, တဘျီန့ၣ်တၢ်တဲတသ့လၢၤဘၣ် နမိၤဆိဖးဒိၣ်ဖးအီၣ်လၢထုးဒီးဝဲအဘျါအံၤ, အလိာ်ချံ, အမဲာ်ဖိ, သူၣ်ဘီဂဲၤ, ဖးပျဲၢ်ပာ်လီၤဖဲကပၤဃဲ, ကဲဖါတံၢ်ဧၢ, ပလီၢ်သးနီၤ, အဝဲဘျါအံၤဖၢတၢ်ကၢ်မး ပလီၢ်သး, ဖီတံၢ်ဃာ်တၢ်မဲာ်ကျၢၤနီၤ, မိၤဆိဖးဒိၣ်ဖးအီၣ်လၢကပျးလီၤစက့, တၢ်ခံဂၤဒုးမ့ၢ်ခးဝဲဒုး ကဘျါတဂၤလီၤ ဘၣ်ဆၣ်နာ်က့န့ၣ် ကပျးလီၤစက့မ့ၢ်, ဟဲဒီးဖါတံၢ်ဧၢ နပလီၢ်သးနီၤ, ပလီၢ်သးတစဲးဖိ, အဝဲဒုးလီၤကဖျးသူၣ်ကလီၤလီၤကဖျးတၢ်, တၢ်လၢတဲဝဲဝံၤန့ၣ် ဖါတံၢ်ဖဲန့ၣ်ခံဂၤန့ၣ် အအပျဲကျဲဟိသဝး မိၤဆိဖးဒိၣ်ဖးအီၣ်လၢဂီၢ်လီၤဖဲန့ၣ် တၢ်ပိာ်မုၣ်ဖဲန့ၣ်အဆၢထၢၣ်လၢ သ့ၣ်ခီၣ်ထံးမၤသးတၢ်ဘျၢယုၢ်ကျါတဂၤန့ၣ် ဆၢထၢၣ်န့ၣ်မ့ၢ်ကဒူးကဒ့ၣ်မတၤလဲၣ်သ့ၣ်ညါဘၣ်, မိၤဆိဖးဒိၣ်ဖးအီၣ်လၢဂီၢ်လီၤတီတီခဲန့ၣ် သးနၢပှၢ်ဒီးသးနၢပှၢ်န့ၣ် မ့ၢ်ကွၢ်ဝဲဖျါကၢ်လဲၣ်သ့ၣ်ညါဘၣ်, အတဲဝဲဂီၢ်လီၤဝဲတီတီခဲန့ၣ် သးနၢပှၢ်န့ၣ် ဆ့ၣ်လီၤဝဲလိၤလံဧါ, လၢလိၤတထံၣ်န့ၣ်, မိၤဆိဖးဒိၣ်ဖးအီၣ်လၢဖၢတထံၣ်န့ၣ်, ကျိပီဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပီဒီးထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်န့ၣ်, တဘျီန့ၣ်ဘၣ်ဃးလၢ တၢ်ပိာ်မုၣ်လၢဆၢထၢၣ်ဝဲဂၢၢ်တပၢၢ်လၢမိၤဆိဖးဒိၣ်ဖးအီၣ်လၢဖၢဝဲဂၤန့ၣ်, ပဖျီတဆ့ခိၣ်ကိးဖျါဒ်န့ၣ်, တၢ်ပာ်ကူပာ်ကညီပာ်ပိာ်မုၣ်ပိာ်မၢၤကလုာ်ဝဲလဲၣ်, ဘီၣ်သိၣ်မိၢ်ပၢ် တၢ်တဒုဝဲအကလုၢ်န့ၣ် ပကိးဖျါငွဲၢ်လူတထံၣ်ဃီန့ၣ်, နမ့မ့ၢ်လၢအိၣ်တ့ၢ်တဂၤန့ၣ်ဖဲ တၢ် နပကွၢ်တၢ်အလိၤညါလၢဘၣ်နခးချံထီၣ်လၢကတၢၢ်ဒီး မိၤဆိဖးဒိၣ်ဖးအီၣ်လၢပျးလီၤစက့န့ၣ်, ဖးပျဲၢ်ပတံၤလီၤဝဲဘျါအ့ၣ်ဃဲဃဲဃဲ ပၢလီၤဝဲသူၣ်ဘီဂဲၤဝံၤ ပၢလီၤဝဲလိာ်ချံဝံၤ ပၢလီၤဝဲသူၣ်ဘီဂဲၤ တၢ်ပတံၤလီၤဝဲထုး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 ဝံၤန့ၣ်, မိၤဆိလၢနဟံးကွၢ်ဒီး ဟ့ၣ် ပှၤတဂၤပှၤတံၤလီၤကျိကျိချ့ရၤလံ နတုၤလၢတံၤလီၤဝဲဝံၤန့ၣ်လၢပှၤမ့ၢ်တထွဲဒီးခီဒံးဘၣ်, တလီၤဆီ, ဒီးပှၤသူဝဲ တၢ်အူတၢ်ပီအကၠိကမီၤဘၣ်နၤဧၢ, ဒ်သိးလၢထုးနီၣ်တၢ်တၢ်ဆၢကတီၢ်န့ၣ်, မ့ၢ်ဖးအီၣ်လၢကသူဝဲသ့ၣ်ညါဘၣ်တၢ်တတဲဝဲယံၤဘၣ်နၤဧၢ, မၤတၢ်သူဝဲသ့ၣ်သ့လီၤ, ပှၤပှၤအိၣ်ဒီးပှၤတၢ်ကၠိတၢ်ကမီၤတၢ်ကသွံကဖးဒီး နတၢ်ကဒုကယီၢ်ကၠိယါန့ၣ်သ့ၣ်ညါဘၣ်ဒီး, လၢန့ၣ်ဖးပျဲၢ်တံၤလီၤကျိဝံၤဒီး လၢန့ၣ်ခံဂၤ ဖျါဆံမဲာ်ချုးတထံၣ်ဒီးခံထံၣ်န့ၣ်, အိၣ်လၢန့ၣ်ခံဂၤကတၢၢ်နၤဧၢ, အဲၣ်ဒိးကစၢ်ကျီမံ, ဒီးပှၤဖိတဂၤလၢ်လံ, ခးကျိဝံၤ, အကွၢ်ဃီၤတံၤလီၤကျိဒီးလံဒီး, တဘျီန့ၣ် မိၤဆိဖးဒိၣ်ဖးအီၣ်လၢတမၤယံာ်မၤနီၢ်သးဘၣ်နၤဂီၢ်လီၤဖဲန့ၣ်ချၢဃံန့ၣ် လၢန့ၣ်တၢ်ပိာ်မုၣ်တဂၤန့ၣ် ထွဲဒီးခီၣ်ဖဲန့ၣ်ခံခါဒီးသၢခါဒီး, မိၤဆိဖးဒိၣ်ဖးအီၣ်လၢတၢ် ဂီၢ်လီၤဝဲဖဲပနၢ်ချၢဃံန့ၣ် တၢ်လိၤလံဧါလၢလိၤတထံၣ်န့ၣ်, မိၤဆိဖးဒိၣ်ဖးအီၣ်လၢဖၢလီၤတထံၣ်န့ၣ်, ကျိပီဒီးကဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပီဒီးကဒီးထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်လၢနပာ်ကိးဖျါတထံၣ်န့ၣ်, ပာ်ကူပာ်ကညီပှၤပိာ်မုၣ်ပိာ်မၢၤကလုၢ်နီတဘျီဝဲလီၤတၢ်, ဘီၣ်သိၣ်ကလုၢ်ဝဲဖဲန့ၣ်ခံဒုဒီးခံဂၤဒီးန့ၣ်, ရ့လီၤဖဲန့ၣ်တထံၣ်န့ၣ် ပှဲၤတဲာ်တဲာ်ခီန့ၣ် ပသ့ၣ်သီၣ်ညါဖြီဖြါ, ဖြီဖြါန့ၣ်, တဘျီဖိဒီးတၢ်ဘှ့ၣ် မိၤဆိဖးဒိၣ်ဖးအီၣ်လၢပာ်တၢ်အံၤလီၤက့ၤလိာ်ချံဘျါအ့ၣ်ဃဲဃဲဝံၤန့ၣ်, နကွၢ်လီၤဝဲအၢ, နဒွးဘၣ်ပျၢ်လီၤတခီ, ဟဲဒ့အါခးဒ့မုၢ်လိာ်ချံဒီးစှၢဝဲတၢ်ဂ့ၢ်ကီအိၣ်ဝဲလဲၣ်ဟဲ, ဟဲတခီ, တၢ်ဂ့ၢ်ကီတအိၣ်ဘၣ်, ပှၤ, မ့မ့ၢ်လၢဖါတံၢ်ဖဲန့ၣ်ခံဂၤန့ၣ် ဟ့ဟ့ဟ့ ဖိဒိၣ်ဖိဒိၣ်, အ့အ့ ပြူကၢ်လါ, ပြူကၢ်လါ ပြူကၢ်လါ, ဒီးကျိဒီးတၢ်ဝဲပာ်တၢ်အံၤလီၤဒီး နတၢ်န့ၣ်ဖျဲၣ်ညါတမီၤမီၤန့ၣ် တၢ်တဲအီၤဖိဒိၣ် နမၤဒ်လဲၣ်နတၢ်န့ၣ်, ပဝဲခံဂၤတၢ်အံၤ တမ့ၢ်ပှၤပျၢ်မံၤလဲၣ်ဘၣ်နီၤ တၢ်အံၤဖါတံၢ်တနၢ်ဘၣ်နၤ နကဘၣ်မၤတမံၤမံၤန့ၣ် တၢ်ဖိဒိၣ်, နမၤဒ်လဲၣ်, မိၤဆိဖးဒိၣ်ဖးအီၣ်လၢတဲ, တၢ်တဲဖါတံၢ်, တၢ်လၢကဲထီၣ်သးသတူၢ်ကလာ်ဒုး အအါဘၣ်သူတၢ်စုသ့ခီၣ်ဘၣ်ဝဲသ့ဝဲရဲၣ်, အအါစ့လိသးမၤမၤဒီး, ဘၣ်ဃးလၢတၢ်တ့လီၤကျိဒုး နလၢအစဲးကးလဲၣ်တၢ်တဲအီၤ, လိၣ်နဘၣ်ပြၢဂ့ၤတရဲၣ်, တၢ်မ့ၢ်သးဒီး တပျၢ်လီၤစက့ထဲန့ၣ်ညါဘၣ်, သးမံညီၤဒုးကဘၣ် ပာ်ဖျါစုမဲာ်တဘျီတခီၣ်ယၢ ပှၤ မိၤဆိဖဲန့ၣ်ခံဂၤန့ၣ် လံၤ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 ဖိဒိၣ်, နၤဒုးသရၣ်အဝဲ, တဘျီညါပဝဲဒုးပဝဲခံဂၤဒုးန့ၣ် ပကကိးနၤလၢသရၣ်ဖးဒိၣ်လီၤ. အမိၤဆိဖးဒိၣ်ဖးလဲၢ်တဲ, တၢ်ဒီဖါတံၢ် ဟးမၤကျီတၢ်ယါန့ၣ်တဂ့ၤ, ကိးယၤလၢဖိဒိၣ်မိၤဆိ, မ့ၢ်သ့မ့ၢ်ဘၣ်ဒီးကိးလၢဖိဒိၣ်ဖးလဲၢ်န့ၣ်ဝံၤလီၤ. တလိၣ်ကိးလၢသရူးသရၣ်ဘၣ်, ဖျါတဃံတလၤဘၣ် ကနၣ်မဲာ်ဆှးတၢ်မၤတၢ်ဒီဖါတံၢ် နသုသ့ၣ်ဖဲန့ၣ်ခံဂၤ ပှၤတဘျီညါဒုး, အမ့ၢ်ပှၤဝဲဒုး ဘၣ်န့ၢ်တၢ်ကူၣ်ဘၣ်ကူၣ်သ့လီၤ အိၣ်သရၣ်ဖးဒိၣ်ဝဲ, တၢ်အံၤလီၤကျိချံတမီၢ်မီၢ်န့ၣ်, တဲတၢ်န့ၣ်ဝံၤန့ၣ်, ဟဲဖါတံၢ်, အိၣ်ဘှံးအိၣ်ဘှံးသဲတဂ့ၤသဲတဂ့ၤ, တၢ်ဟဲကဒီးတမံၤနၤဧၢ, တၢ်ဟဲကဒီးတမံၤဒီးဟဲနၤ မနုၤလဲၣ်န့ၣ်, ဖဲန့ၣ်တဘံၣ်အဃိန့ၣ်, လၢအယံၤန့ၣ်တၢ်ဟဲသီကဒီးလံ, ဖြီဖြါ, ဖြီဖြါ ဒ်သိးပှၤဟဲထွဲပှၤဟးလၢပှၤခီၣ်ခံခီန့ၣ်, မိၤဆိဖးဒိၣ်ဖးအီၤလၢပကွၢ်တၢ်မၢတဟၢ, နကွၢ်လီၤဝဲတၢ် နၢဝဲလၢဘီၣ်သိၣ်ကၠိဟုၣ် ဟုၣ်ဒီးပှၤရ့လီၤဖဲန့ၣ်ခံဂၤ တၢ်ဘီၣ်သိၣ်ဖဲန့ၣ်ခံဒုဒီး, ကွၢ်လီၤဝဲဒၣ်တၢ်ဖျါမၤဘီဘီ, တၢ်မုၢ်နၤခီလီၤဒုး, ကွၢ်တၢ်တဖျါခဲလၢာ်ဘၣ် ဘၣ်ဆၣ်သနာ်က့ဒုး, နလါမ့ၢ်ကပီၤဆဲးဘၣ်ပူထံၣ်ပူထံၣ်န့ၣ်, ကွၢ်လီၤဝဲတၢ်လဲၤဘီဘီန့ၣ်, အတဘျီန့ၣ်, တၢ်ဟဲန့ၣ်ဘူးထီၣ်, ဘူးထီၣ်ဘူးထီၣ်တဘံၣ်အဖိဒီး, တၢ်အုးလၢဟဲတုၤလီၤဒုး, အသုသ့ၣ်ကွၢ်လီၤဝဲအထံၣ်လၢဖါတံၢ်ဖဲန့ၣ်ခံဂၤန့ၣ်, ဖါတံၢ်ဖဲန့ၣ်ခံဂၤန့ၣ် ကတခွံၣ်တခွီၣ်ဝဲဒၣ်ဒီးမိၤဆိဖဲန့ၣ်ခံဂၤဆံးလီၤ. ကွၢ်လီၤဝဲန့ၣ်လါ, လါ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  မ့ၢ်မတၤတဂၤတၢ်မၤကဲလဲၣ်. တၢ်ပိာ်မုၣ်ဧၢ, တၢ်ပိာ်မုၣ်ဒၢ, သုဘၣ်နးဘၣ်ဖှီၣ်ဘၣ်ဘ့ၣ်ဘၣ်ဆါဘၣ်သံဘၣ်ပှၢ်မးလံန့ၣ်, တၢ်မနုၤအမံၤလဲၣ်. မတၤဒုးမၤကိၢ်မၤဂီၤမၤသံမၤပှၢ်သုကဲလဲၣ်. ပှၤတဲတသ့လၢၤဘၣ်. နမ့ၢ်အဖိမုၣ်အဖိမၢၤသ့ၣ်ညါဘၣ်. ပကွၢ်လီၤဝဲန့ၣ်တၢ် ပကိးဖှးကိးအူလ့မးက့လီၤ. မ့မ့ၢ်လၢမိၤဆိဖးဒိၣ်ဖးအီၤလၢာ်ဒီး, တၢ်ကိးသီၣ်မုၢ်ကဘီၣ်သိၣ်ဒီး နကဟဲလ့မၤယၤလၢတၢ်ကဲဒ်မၤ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 , ကဲဖါတံၢ်, ထုးယံၤသး ထုးယံၤသး, ဝါလၢမိၤဆိဖးဒိၣ်တဲဝဲထုးယံၤသးတဘျီဒီး, နသုသ့ၣ်ဖဲန့ၣ်ခံဂၤဒီး, တယာ်ဝဲဘၣ်က့လီၤ. ပှၤသုးကီၢ်သးကဲဃဲကဲဃဲသုသးဖးယံၤနၤ, တၢ်သုးကကဲဃဲကဲဃဲန့ၣ် လၢန့ၣ်တၢ်ပှၤသ့ၣ်ညါကဒီးဝဲ ဖါတံၢ်ဖဲန့ၣ်ခံဂၤကွၢ်ဒီးနၤဧၢ, ဖါတံၢ်ဖဲန့ၣ်ခံဂၤန့ၣ်ကွၢ်ဒီးနၤဧၢ, လၢန့ၣ်လၢန့ၣ်ဒိၣ်ဖု, ပှၤကညီအိၣ်လၢန့ၣ်နၤဧၢ, အတၢ်ဟဲဘူးထီၣ်ဘူးထီၣ် ဟဲတုၤတခွ့တခွီၣ်ဖဲန့ၣ်စံကွၢ်ဃၢန့ၣ်, အိၣ်ဖိဒိၣ်, အိၣ်ဒိၣ်ဖု, မ့ၢ်တၢ်မနုၤကဲထီၣ်သးလဲၣ်, တၢ်မၤဝဲတၢ်သံတၢ်ပှၢ်မ့ၢ် မ့ၢ်သုမၤဃီဧါ, မၤဒ်လဲၣ် ဟဲက့ၤလီၤစ့တၢ်ဂ့ၢ်လၢ သ့ၣ်ခီၣ်ထံးလၢအံၤ, ဟဲက့ၤလီၤတထံၣ် နလၢန့ၣ်သၢဂၤကွၢ်လီၤဆွံအီၤ က့ၤလီၤနီတဘျီဝဲလဲၣ်. တၢ်တမ့ၢ်ပှၤဖိဒံဖိသၣ်န့ၣ် ကဟဲဆီၣ်ပှၢ်ဆီၣ်ကလဲာ်ဆီၣ်တိတဲာ်ဆီၣ်လိာ်ကွဲယၤကဲဒုး အလါမၤဝဲလဲၣ်နၤ. မိၤဆိဖးဒိၣ်သဲဘၣ်နၤ, ဖးအီၤလၢာ်န့ၣ်, တၢ်မ့မ့ၢ်လၢသုသ့ၣ်ခံန့ၣ်ခံဂၤန့ၣ် လါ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  တၢ်တဲအီၤဖိဒိၣ်သ့ၣ် တၢ်ဒိၣ်ဖုသ့ၣ်ဧၢ, အအံၤန့ၣ် ပဒံၣ်ဖိဖိပလံၤတၢ် ပာ်ကူပာ်ကညီလၢပသ့ၣ်ညါသ့ၣ်ခီၣ်လၢပဒူပတဝီဒီး နဟဲသံမးလၢ ပတဝီဃၢၤလၢသုဟဲခီၣ်တၢ်လီၢ်ဝဲ, အဒ်မၤတသ့မၤတဘၣ်ဘၣ်ဘၣ်ဒီးတၢ်ဂ့ၢ်ဝဲဒုးကဘၣ်ဘၣ်ထွဲဒီးသုဟဲက့ၤလီၤစ့ပၠး, ဟဲက့ၤလီၤစ့ပၠး, သုအိၣ်လၢသ့ၣ်ခံဝးတီၤကန့ၣ်တၢ် ပနူတပၢၢ်ပနၢ်တပှၢ် ပနူတဟူပနၢ်တဟူဘၣ်, ဟဲက့ၤလီၤစ့ပၠးတထံၣ်, ဘၣ်သးသ့ၣ်ညါတၢ်ဂ့ၢ်တၢ်ကျိၤက့ၤ, ဘၣ်သးသ့ၣ်ညါတၢ်ဂ့ၢ်တၢ်ကျိၤက့ၤ, မိၤဆိဖးဒိၣ်ဖးအီၤလၢာ်ကွၢ်လီၤ အ့ၣ် ဟ့ၣ်နၤနဘၣ်သးသ့ၣ်ညါတၢ်ဂ့ၢ်တၢ်ကျိၤတဘၢဘၢန့ၣ်ညါနၤ တဘျီန့ၣ် ဘၣ်ဃးလၢတၢ်ဖါတံၢ်သးပှၢ်ဖဲန့ၣ်တဂၤလၢ အဝဲတဲတၢ်ပဲာ်ငဲၤပဲာ်ငဲၤန့ၣ်, နမိၤဆိဖးဒိၣ်ဖးအီၤလၢာ်န့ၣ်, အဖါပျဲၢ်တမၤယံာ်မၤနီၢ်သးဘၣ်, ဂီၢ်လီၤဝဲဒၣ်တံၤလီၤပှၢ်သံတကျိာ်န့ၣ် တီတီခဲန့ၣ်ခိၣ်ကဒိပှၢ်ဒီးကဒိပှၢ်န့ၣ်, လၢန့ၣ်ခံဂၤဒုးသ့ၣ်ညါဘၣ်, တဲဝဲတၢ်ဖဲန့ၣ်တဂၤန့ၣ် နံၤနူၤနံၤနူၤ မၢဝဲပှၤက့ၤလီၤန့ၣ် လၢန့ၣ်မိၤဆိဖးဒိၣ်ဖးအီၤလၢာ်န့ၣ်, ဖါပျဲၢ်ဂီၢ်လီၤဝဲတီတီဘၣ်ခိၣ်ကဒိပှၢ်န့ၣ် လိၤလံဧါ, လၢလိၤတထံၣ်န့ၣ် မိၤဆိဖးဒိၣ်ဖးအီၤလၢာ်ခွဲးလီၤတထံၣ်န့ၣ် တံၤလီၤပီဒီးကဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျိပီဒီးဖဲန့ၣ်ထံၣ်ဃီန့ၣ်, နလၢသ့ၣ်ခီၣ်ထံးလၢပတဲတၢ်ပဲာ်ငဲၤပဲာ်ငဲၤတဂၤန့ၣ်, တၢ်လီၤဃံၢ်တပှၢ်အီထီခိၣ်လၢချၢဃံန့ၣ် ဘီန့ၣ်, ခိၣ်သၣ်ဃံလီၤမၢ်ဘၣ်ဖဲန့ၣ်တကပၤ မိၤဆိဖးဒိၣ်ဖးအီၤလၢာ်ခးဝဲန့ၣ် ပာ်တၢ်အံၤလီၤဝဲဘျါအ့ၣ်လိာ်ချံတၢ်ဃဲးဃဲးနၤ အဒိၣ်ဖုလၢအဝဲတဂၤန့ၣ် ဝဲဒိၣ်ဖု, ဒိၣ်ဖုဧၢ, ဖုက့ၤကလၤဒိၣ်ဖု ဘၣ်က့ၤမလီၤ, တၢ်မိၢ်ပှၢ်ကိးဖိဖျီခိၣ်သၣ်ဃံလီၤပှီၤန့ၣ်, ကိးဝဲလီၤဝဲအဒိၣ်ဖုတဂၤန့ၣ် တၢ်တကဲထီၣ်လၢဘီၣ်သိၣ်ဘၣ်နၤဧၢ, တၢ်ကဲဝဲကညီနၤ နၢ်ခိၣ်သးဃံန့ၣ် ဖျိဖျိတပှၢ်သံလီၤဖဲန့ၣ်, ကိးမိၢ်ကိးပၢ်သ့ၣ်ညါသ့ၣ်ခီတၢ်နီတမံၤလၢၤ. တဘျီန့ၣ်လၢန့ၣ်တဂၤန့ၣ် တၢ် ဖိဒိၣ်သ့ၣ်ကၢ်လံသ့ၣ်ဧၢ, ဒိၣ်ဖုပှၢ်သ့ၣ် သုမၤသံပှၤကညီ, သုမၤသံပှၤကညီဝဲဒ်သုတၢ်ကမၤဒိၣ် ဘၣ်သုတၢ်ကမၤဒိၣ်မး သုတရၢန့ၣ် တဘျီန့ၣ်တၢ်တဘျီန့ၣ် ဖးပျဲၢ်ခးချံထီၣ်လၢသးလၢဘၣ်ဘၣ်န့ၣ် ပဟဲကီညါဖျါဖျါလၢကပၣ်ကနုာ်လီၤလၢပှၤစံကွီၢ်ပူၤန့ၣ် တၢ်သီၣ်ထူ ဖးပျဲၢ်ဖျိဖဲလီၢ်ခံဖဲန့ၣ် ခံကုသၢကု ဒိၣ်ဖုဧၢ မတၤတဂၤထူယၤလဲၣ် လၢကဟဲဂီၤန့ၣ် နတၢ်သီၣ်ကဒီးဖဲန့ၣ်ထူန့ၣ် ဝ့ၢ်ဖးပျဲၢ်ပကိးဖးထံန့ၣ် တဲတသ့လၢၤဘၣ်. န တၢ်ဖိလံၤဖိဃၢ်တၢ်အိၣ်ဘှံးဒိၣ်မ့ၢ်ဒံးအလီၢ်တဘျီညါန့ၣ် တၢ်သုသ့ၣ်နၤကလံၤဆါမးက့ၤလီၤလၢန့ၣ်တဂၤဒီးတၢ်ထူတၢ်အံၤန့ၣ် တဲတသ့လၢၤဘၣ်. တူၢ်ဘၣ်ဝဲန့ၣ် ပကိးဖးညါမး န့ၣ် ထူတံၢ်ယၤမနုၤလဲၣ်န့ၣ် တၢ်ဆါတၢ်လဲၣ်န့ၣ် အသူၣ်လီၤကမီလီၤသူၣ်လီၤသးလီၤလၢာ်ယဲန့ၣ် လၢကဟဲဂီၤကဒီးန့ၣ် နတၢ်ထူတံၢ်အီၤန့ၣ် ထူတံၢ်အီၤဖဲန့ၣ် အထံၣ်အထံၣ်လီၤဒုး ဖးပျဲၢ်ကွၢ်ဒီး ထံချီဆၢဖိ သုကၢ်ရၣ်လဲၣ်သုရဲ လၢန့ၣ်မိၤဆိဖးဒိၣ်ဖးအီၤလဲၤကွၢ်ဒီးအနကလုၢ်တလဲသးခံမံၤသၢမံၤ အကမၤပၢနၤထံၣ် ဖးပျဲၢ်ဂီၢ်လီၤကဒီးဝဲကျိန့ၣ် တီတီခဲန့ၣ် ခိၣ်တိသးဒီးခိၣ်တိသးန့ၣ် တၢ်စ့လီၤဒုးကဘၣ်စ့လီၤ. တၢ်လၢဖးအီၤလၢာ်န့ၣ် စ့လီၤဒုးစ့တၢ်လီၤဖးန့ၣ် ဖဲးခုးဖဲးထုးထီၣ်ဘးလီၤ. နီၢ်ကျီၢ်နီၢ်ကျီၢ်ဒုးအလ့လီၤ. ခးဝဲဒၣ်ခးဝဲဒၣ်လၢသံခံဂၤဒဲးလီၤ. တဘျီန့ၣ်တၢ် တဲတသ့လၢၤဘၣ်. နဖးပျဲၢ်ဂီၢ်လီၤဝဲကျိန့ၣ် တီတီခဲန့ၣ် ခိၣ်သးဃံဒီးခိၣ်သးဃံန့ၣ် တၢ်လိၤလံဧါ လၢလိၤတထံၣ်န့ၣ် မိၤဆိဖးဒိၣ်ဖးအီၤလၢာ် ဖးတထံၣ်န့ၣ် ကျိပီဒီးကဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပီဒီးထံၣ်ဃီန့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပာ် လၢန့ၣ်ဖါတံၢ်လၢသ့ၣ်ခီၣ်ထံးဂၤန့ၣ် ပာ်ကိးဖးထီၣ်ထံၣ်န့ၣ် ပာ်ကူပှၤကညီဖါတံၢ်ကလုၢ်နီတဘျီဝဲလီၤ. ဘီၣ်သိၣ်ဖးတၢ်အံၤဖဲန့ၣ်တဒုန့ၣ် တၢ်ကိးဖးဖဲန့ၣ်ချုးတထံၣ်ဒီး သံဝဲဖဲန့ၣ် မဲာ်ဘံၣ်ခီၣ်ညိၣ်ဆိၣ်ထီကျီန့ၣ် မိၤဆိဖးဒိၣ်ဖးအီၤလၢာ်တၢ်အံၤလီၤက့ၤ လိၣ်ချံဘျါအ့ၣ်ဃဲဃဲဝံၤန့ၣ် ပကွၢ်လီၤ မၤသးယါလီၤ လွံၢ်ဒုန့ၣ် တၢ်ဝံတၢ်နါဒုးလိၣ်ဝဲလဲၣ် မ့ၢ်ဘၣ်ဃးလၢဘီၣ်သိၣ်တၢ်ဝဲတကပၤဒီး ဟဲခီ ဖးပျဲၢ်ဒုးနးလီၤသးဘူၣ်ဝဲနၤ ကဆီဒူဒီးအကွါအိၣ်လဲၣ်ဆိကမိၣ်ဝဲ အပှၢ်ပူၤဒီး ကဲတၢ်ဒီးဖါတံၢ်ဧၢ အဝဲဒုးအမိၢ်လံၤမိၢ်ပှၢ်ကဟဲနီၤ ပလီၢ်သးအီၤ တဘျီန့ၣ်လၢန့ၣ်ခံဂၤဒုးပလီၢ်သးကနၣ် ပခီ ခီခီတၢ်ကတ့ၢ်တၢ်ကဒီးဖဲန့ၣ်တနၣ်ရံၣ်တနၣ်ရံၣ်ဘျဲၣ်ဒီး လၢန့ၣ်တၢ်ဟဲကဒီးန့ၣ်နၤဧၢ ဖြီဖြါ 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 ပဟဲထွဲခီၣ် သုသ့ၣ်တၢ်ကွၢ်လီၤဝဲတၢ်ဟဲဘူးထီၣ်ဘူးထီၣ် တၢ်ပၢၢ်ထီၣ်လၢမုၢ်ဂၤသးပှၢ်ဖဲန့ၣ်ခံဂၤနၤ မုၢ်ဂၤသးပှၢ်ဖဲန့ၣ်ပၢ် ခဲန့ၣ်ခံဂၤန့ၣ် မ့ၢ်ဟဲကျဲဝဲတၢ်ဘၣ်ကလဲၣ်ဘၣ်ကလီၤသ့ၣ်ညါဘၣ်တၢ်ဝံတၢ်နါကၠိဒု နတၢ်ဝံတၢ်နါမ့ၢ်ဒု ဟဲကဘၣ်ယဲ ဟဲကိးအါလီၤဝဲဒၣ်ဖါတံၢ်ဖဲန့ၣ်ခံဂၤနၤ ကၠိန့ၣ်တခီတဂၤတခီတဂၤန့ၣ် ပဟီၣ်ကိးဖးမၤတၢ်ဧၢ အဧၢ တၢ်ပၢ်ဧၢ တၢ်ပၢ်ဧၢ တၢ်ပာ်မၢနခိးဒူခိးတဝီ ကွၢ်ဟံၣ်ကွၢ်ဖိ ကွၢ်ဖိကွၢ်လံၤဒီး ဆှၢဒူခိၣ်တဝီ ဃၢၤဒူခိၣ်တဝီဖိဒီး တၢ်မတၤဒုးမၤသံမၤပှၢ်နၤကလဲၣ် တၢ်မိၣ်ထံၣ်မၤသးလၢအကစၢ်န့ၣ် အဧၢ တၢ်ပၢ်ဧၢ တၢ်ပၢ်ဧၢန့ၣ် ပဟီၣ်ကိးဖးဃီဝဲန့ၣ် နသုသ့ၣ်သၢဂၤန့ၣ်လၢသ့ၣ်ခံန့ၣ် အပှၤတူတံၢ်မၤနၢ်ပူၤက့လီၤ. တၢ်တဲဝဲပၢ်တရ့လီၢ်ထံအၢန့ၣ်တမး ပၢ်လၢနတၢ်မုၢ်ပှၢ်ဖဲန့ၣ်ခံဂၤန့ၣ် ပဟီၣ်ကိးဖးနါမ့ၢ်အပိာ်ခွါနၤ ဟီၣ်ကိးဖးန့ၣ်ကလုၢ်ဖှဲလံက့ၤန့ၣ် မိၤဆိဖးဒိၣ်ဖးအီၤလၢာ်ကွၢ်လီၤအ့ၣ်ဟ့ နပိာ်မုၣ်ပှၢ်ဖဲခံဂၤဒီး မၤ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  ကမၤလီၤလူၤနံၤနံၤတထံၣ် မိၤဆိဖးဒိၣ်ဖးအီၤလၢာ်ဂီၢ်လၢဖဲန့ၣ်ကွၢ်ဝဲဖျါစဲတဂၤန့ၣ် နတဘျီန့ၣ် ဖးပျဲၢ်ဂီၢ်လီၤဃီဝဲန့ၣ် နဒွးဝဲဒ်ကမၤဝဲလၢဆါတကဲးန့ၣ် ဖးပျဲၢ်ရူန့ၣ်ညါတၢ်အူတၢ်ပီ အူဖး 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 အူလီၤဝဲလၢအကျိလိၤန့ၣ် အမၤဆူၣ်ထီၣ်ဝဲနၤဧၢ ဖးပျဲၢ်ဂီၢ်လီၤဃီဝဲန့ၣ် နတီတီန့ၣ်တၢ်ပိာ်မုၣ်ပှၢ်လၢပဟီၣ်ကိးဖးဝဲလၢအဝဲကွၢ်ဝဲဖျါစဲတဂၤန့ၣ် နအကပၤဒီးအကပၤန့ၣ် လိၤလံဧါလၢလိၤတထံၣ်န့ၣ် တၢ်ဖးပျဲၢ် ဖဲဂီၤတထံၣ်န့ၣ် ကျိပီထီၣ်ဖဲန့ၣ်တထံၣ်လံနၤဧၢနၤ ပှၤတုၤလၢကျိပီထီၣ်ထံဃီဝံၤန့ၣ် ဘျါအ့ၣ်န့ၣ်ခုၣ်လံလူဝါကလၤပာ်တၢ်မုၢ်ပှၢ်ဖဲန့ၣ်တဘိန့ၣ် ပဖျီအီထီခိၣ်ပကိးဖှးဝဲန့ၣ် ကလုၢ်သီၣ်မးဖဲန့ၣ် တကထြၢထြၢခံကထြၢထြၢန့ၣ် တဘီၣ်သိၣ်ဟီကလုၢ်ဃီဒီးပှၤပိာ်မုၣ်ကလုၢ်ဃီန့ၣ် ကိးဖှးတထံၣ်န့ၣ် လီၤကလၢၤမးလၢပှၢ်ပူၤက့ၤလီၤ. မုၢ်နၤခီကၠီန့ၣ် တၢ်ဟူးတၢ်ပျီယံၤန့ၣ် တၢ်ဘျီန့ၣ်အိၣ်တ့ၢ်တဂၤန့ၣ် ဟ့ ဒိၣ်မုၢ်ပှၢ်, အဒိၣ်မုၢ်ပှၢ်ဧၢ နဘၣ်ဘျီ, ပကွၢ်တၢ်လၢသ့ၣ်ခံမဲာ်သၣ်ချံလဲၤဂီၤအီၣ်အီၣ် နလၢန့ၣ်မ့ၢ်ဒိၣ်မုၢ်ပှၢ်မိၢ်ပှၢ်န့ၣ်, တၢ်ပိာ်မုၣ်ပှၢ်တဘိန့ၣ် ပဟဲဝးဃီၤတၢ်ခါခလံၣ်ထီၣ်အနံၣ်ပြံးဝဲဒၣ်ခံဘၣ်ဘၣ်န့ၣ်, ဟဲဃီၤညါ ထုးထုးဒီး အ့ဟ့ သံသူၣ်အၢသံသးအၢသံသူၣ်အၢလီၤသးအၢလီၤ သူၣ်ဝံသးညီ သူၣ်လၢာ်သးလၢာ် သူၣ်ပူသးတဖု သူၣ်ပျုၤသးပျုၤန့ၣ်, တၢ် ယကဖျီၣ်သုခိၣ်လၢနံၣ်န့ၣ် ဟဲဃီၤကတုၤလၢပှၤသ့ၣ်ခီၣ်တံၢ်တၢ်သီၣ်ထီၣ်န့ၣ် မုၢ်ပှၢ်ကၠံနံၣ်တလဲဖျီၣ်ဘၣ်ဖဲန့ၣ် ပျိပျိပျိ သူၣ်ဃူဃံကၢ်လဲၣ်လံအသၢ, ပှၤ နဂၢၢ်တကဒီးလံနၤ, ပှၤမ့မ့ၢ်လၢအပိာ်မုၣ်လၢအဝဲတဂၤန့ၣ် ပပရံးအီထီခိၣ်ဖဲန့ၣ်လီၤဒုး ကဲထီၣ်ဝဲဘီၣ်သိၣ်မိၢ်ပှၢ်ဒုးသံဖဲန့ၣ်မုၢ်ကဆူန့ၣ်, အိၣ်တ့ၢ်တဂၤန့ၣ် တၢ်ပဟဲဃီၤဖဲန့ၣ် တၢ်ထူတၢ်ယီၤဖဲန့ၣ်တထံၣ်ဒီးခံထံၣ်န့ၣ်, ပှၤမိၤဆိဖးဒိၣ်ဖးအီၤလဲၤကွၢ်လီၤဝဲန့ၣ် တညီဘၣ်နၤ, ဖးပျဲၢ်ဂီၢ်လီၤကဒီးကျိန့ၣ် တၢ်မ့ၢ်သးတၢ်ဟဲစံးန့ၣ်, မိၤဆိဖးဒိၣ်ဖးအီၤလၢာ်ခီန့ၣ် တၢ်ပှၤဖျဲးလံနီၤ, ပှၤစံးယၤဒီးဟးခးဝဲဘၣ်, ပှၤဟးဒီးခးအဘၣ်ဝဲဘၣ်, တၢ်အိၣ်ထဲန့ၣ်တၢ်ဘၣ်လဲၤလဲၤလီၤပှၤတဂၤန့ၣ်, တၢ်ပိာ်မုၣ်ပှၢ်တဘိန့ၣ် ဟဲဃီၤညါထုး ထုးလၢတချုးအၢစ့ကွၢ်ဝံၤဒံးဘၣ်န့ၣ် ဖးပျဲၢ်ဂီၢ်လီၤဝဲတံၢ်လီၤတီတီခဲန့ၣ် ကီၢ်ကျၢၢ်ခံဒီးကီၢ်ကျၢၢ်ခံန့ၣ် ပၢ်မိၤဆိဖးဒိၣ်ဖးအီၤလၢာ်ပာ်ခိၣ်ဝဲလီၤတထံၣ်န့ၣ် တံၢ်လီၤပီဒီးကဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢတံၢ်လီၤပီဒီးဝံၤထံၣ်ခီန့ၣ် နတၢ်ပိာ်မုၣ်ပှၢ်တဘိန့ၣ် ပာ်ဖျီဖဲန့ၣ်လီၢ်ခံဖဲန့ၣ် ခံကုာ်သၢကုာ်ဝ့ၢ်လဲၤဘီဘီဘီပှၤကိးဖှးထံၣ်န့ၣ်, ဘီၣ်သိၣ်ကလုၢ်တၢ်ဝဲၤကလုၢ်န့ၣ်, မိၤဆိဖးဒိၣ်ဖးအီၤလၢာ်တၢ်လီၤကျိချံဝံၤ အ့ဟ့နၤ နသံဧါ နမ့ၢ်တသံကဖၢတထံၣ်ဒံး, အတၢ်သံမးတပှၢ်တၢၢ်ဒီး, ပၢ်တဘျီန့ၣ်ခဲလၢာ်ခဲဆ့ဖဲန့ၣ်ဃုဒု နတၢ်ဃုဒုဒုကန့ၢ်ထံကန့ၢ်ကီၢ်ဧါ, မိၤဆိဖးဒိၣ်ဖးအီၤလၢာ်နံၤကမူၣ်ကမူၣ်, တဘျီန့ၣ်အါခီဒံး, မနုၤကဟဲဒ်လဲၣ်န့ၣ်, တဘျီန့ၣ်တၢ်တၢ်သံတၢ်ခးကျိပိာ်ဝးပိာ်တၢ်ယဲၢ်ထံၣ်ဃုထံၣ်လီၤဒုး, တၢ်ဖိလံၤဖိဃၢ်နာ်က့ တၢ်တဲဝဲတၢ်လၢတၢ်လီၢ်ယံၤယံၤနာ်က့ နမၤသီၣ်ဒံးဆ့ကလုၢ်မး, တၢ်လၢာ်ကၠီအံၤလီၤနၤဧၢ တၢ်လီၢ်တၢ်ကျဲဖဲတခွ့ၣ်တခွီၣ်ဖဲန့ၣ်, တၢ်အိၣ်ဘှံးယုၢ်ကလးန့ၣ်, တဘျီန့ၣ်တဲတသ့လၢၤဘၣ် ဘၣ်ဃးလၢမိၤဆိဖးဒိၣ်ဖးအီၤလၢာ်န့ၣ် ပကွၢ်တၢ်ဟီတညီ, မၤသီၣ်မၤသဲကလုၢ်ဘၣ်နၤဧၢ, နတဘျီန့ၣ်, ဖးပျဲၢ်တံၢ်လီၤကျိဝံၤတၢ်ပခီလၢကန့ၣ်အခါန့ၣ်, ထးအုးဃီၤထံအီလီၤဝဲကြီကြီကြီ ဟံးဃီၤတၢ်ဟူးညါဃ့ဖးပျဲၢ်အံးထွံၣ်အီၤဝဲကၠွကၠွန့ၣ် ပအိၣ်ဝဲဖဲန့ၣ်ဃိကဒိန့ၣ်, သဲဘၣ်, မိၤဆိဖးဒိၣ်ဖးတံၢ်ဖဲန့ၣ်ခံဂၤဒီး, အတတဲပိာ်တဲစိးတဲစဲးအီၤဆံဘၣ်, ခီဝဲဒၣ် ခီ, ခီတဘျီန့ၣ်ကတုၤလၢ ဖးဖီမုၢ်န့ၣ်, ကတုၤလၢဖးဖီမုၢ်န့ၣ်, လၢအယံၤန့ၣ်တၢ်ကလုၢ်ဟဲသီၣ်နၤဧၢ, နတၢ်ကလုၢ်ဟဲကိးသီၣ်န့ၣ်, အၢ, ဖိသ့ၣ်လံၤသ့ၣ်, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ် သုအိၣ်ဖျဲၣ်န့ၣ်, ပၢ, ဖိသ့ၣ်လံၤသ့ၣ် ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ် သုအိၣ်ဖျဲၣ်န့ၣ်, တၢ်ဟဲကိးဘူၣ်ထီၣ်ဘူၣ်ထီၣ်တၢ်အုးလၢသ့ၣ်ခီၣ်ထံးဖဲတကွ့ၢ်တခွီၣ်ဖဲန့ၣ်ဝံၤန့ၣ်ဟု တၢ်ပာ်အၢထီၣ်လၢဖုသးပှၢ်ဖုဝါခိၣ်တဂၤဒီး, အဖုသးပှၢ်ဖုဝါခိၣ်န့ၣ် ကဘၣ်လၢ60ဘျဲၣ်70လံနၤဒီး, သးပှၢ်ထီၣ်ဖးဒိၣ်လံ, နဟဲထံၣ်လီၤဝဲဘီၣ်သိၣ်တရၢန့ၣ်, ပၢ်, ဖိသ့ၣ်လံၤသ့ၣ်ဧၢ, ဖိသ့ၣ်လံၤသ့ၣ်ဧၢ, တၢ်, ယမၢအီၤသုယသၢအီၤသုဒီး, သုဘၣ်သံဘၣ်ကိၢ်ဘၣ်ဆါမးလၢ ယတၢ်စံးတၢ်ကတိၤအဖီလာ် မ့ၢ်အမံၤမနုၤလဲၣ်, ဒီးတၢ်တဲအီၤဖိသ့ၣ်လံၤသ့ၣ်, ယမၢသုဒီးတၢ် ဟးဆှၣ်ထံဆှၣ်ခီၣ်ဆှၣ်ဒူဆှၣ်တဝီဒီး သုဘၣ်သံဘၣ်ပှၢ်မးလၢတၢ်လီၢ်ဝဲန့ၣ်, တၢ်မနုၤမၤသုလဲၣ်, ဘၣ်သးထံၣ်မးလၢအမိၢ်ပှၢ်ဒိၣ်ဒိၣ်လဲၣ်, တဘျီန့ၣ်အတၢ်တဲ တဲတဲဒၣ်ဒၣ်ပထံၣ်န့ၣ်မးအတီၢ်န့ၣ်, အတၢ်ကွၢ်တၢ်လၢ တဂ့ၤန့ၣ်, ဖုလံၤ, အ့ဟ့ၣ် ထံလီၤဆဲးဖိ, သုအိၣ်လၢသ့ၣ်ဖးထီခံမး, သုပှၤအတၢ်မၤဝဲဒုးကဘၣ်မ့ၢ်သုခံဂၤသၢဂၤန့ၣ် အတၢ်မၤလီၤ. သုမ့ၢ်ပာ်လီၤသးလၢပိာ်ခွါထံဆါဆ့ၣ်နီၤလၢဒံၣ်ချံခိၣ်ပှဲၤခံပူၤန့ၣ်, ဟဲက့ၤလီၤတထံၣ်, ပှၤဖုသးပှၢ်န့ၣ် ဘ့ၣ်လီၤဆ့ကၤခးချံထီၣ်သးလၢဘၣ်ဘၣ်န့ၣ် ပၢ မိၤဆိဖးဒိၣ်ဖးအီၤလဲၤကွၢ်လီၤဝဲအါအါ, ဖုသးပှၢ်ဂၤအံၤ ပၢၢ်ဃာ်တၢ်ကလုၢ်ဒူဆ့ချ့ဒီး, တဘျီန့ၣ် နဖုသးပှၢ်န့ၣ် ဃ့စ့ၢ်ကီးန့ၣ်, ဟဲက့ၤလီၤ. သုမ့ၢ်ပာ်လီၤသးလၢသုန့ၢ်တူၢ်ဘီကၢ်နၢဒုၣ်နၢဒါန့ၣ် ဟဲက့ၤလီၤ. ခးမီၤဒီး, ဟဲက့ၤလီၤမ့ၢ်ချ့ဒီး. ဝါ, ဖုသးပှၢ်န့ၣ်ဃ့အဘူးန့ၣ်, အလၢန့ၣ်မိၤဆိဖးဒိၣ်ဖးလၢာ်ဒုး, နပှၤက့ၤလီၤယံၤဘၣ်နၤဧၢ, နဂ့ၤပှၤဂ့ၤယဲမ့ၢ်ယၤ နက့ၤလီၤဘူးနီတဘျီဝဲလဲၣ်. အဖုသးပှၢ်ဂၤန့ၣ် တဲ တဲတဲတဲဃါတၢ်န့ၣ် မ့မ့ၢ်ပှၤကူပှၤကညီဒုးသးပှၢ်တမီၤန့ၣ်ဒုး ဃါတၢ်ကကဲလၢဖဲတမံၤနံၤလၢ်သၢ. ဖုသးပှၢ်န့ၣ် မုၢ်ဒ့ယီၢ်ဒီးကလုၢ်န့ၣ် ဒ့သီၣ်ဒိၣ်ထီၣ်, ဒ့ယီၢ်ဒီးဒ့သီၣ်ပှၤဒီး, ဒ့ယီၢ်ဒီးဒ့သီၣ်မၢနၤဧၢ. တုၤလၢ မုၢ်ဘူးကဝါ လၢ 2 နၣ်ရံၣ် 3 နၣ်ရံၣ်လၢနကပၤန့ၣ်, မ့မ့ၢ်ဒ်သိးလၢဒူပူၤတဝီပူၤဒုး နတၢ် အဝဲထိၣ်ဖိဆီဖိဒုးကမဲာ် အိၣ်အိၣ်ကိးကဒီဂၢၢ်ထီၣ်လံ. ဒ်သိးလၢတၢ်ဖိလံၤဖိဃၢ်ဒုးဂၢၢ်ထီၣ်လံမးနီၤ. ဘၣ်ဆၣ်နာ်က့ဖုသးပှၢ်ဒီး ဖးပျဲၢ်ကိးတမီၤမီၤန့ၣ် ပှဲၤလၢန့ၣ်မိၤဆိဖးဒိၣ်ဖါတံၢ်ဖဲန့ၣ်ခံဂၤန့ၣ် ပျံၤတၢ်စုကနီၤခီၣ်ကနီၤတူတံၢ်အနၢ်ပူၤ, မၤစုဒ့ဂံၢ်ဒိၣ်လၢၤဘၣ် တၢ်တဲဝဲပှ့ၢ်ပရံအမ့ၢ်လၢာ်ကၠီနၤ, အဝဲတမ့ၢ်လၢအမဲာ်ဖးထီဘၣ်နၤ အမဲာ်ဖုကုန့ၣ်, ပှၤသုသ့ၣ်န့ၣ်ပျံၤတၢ်န့ၣ် ကနီၤနီၤကစုာ်စုာ်ဒီးဖုသးပှၢ်န့ၣ် အကလုၢ်လီၤပျံၤတၢ်လံ. ကလုၢ်သီၣ်မးခံကထၢထၢ ခံကထၢထၢန့ၣ် ဒ်သိးတၢ်ဝံတၢ်နါခိၣ်သ့ၣ်န့ၣ်, ဖုသးပှၢ်န့ၣ် ဟဲက့ၤလီၤ. သုမ့ၢ်ပာ်လီၤသးလၢသုဒူသုကိးန့ၣ် ဟဲက့ၤလီၤ. ဘျီန့ၣ် နဖုသးပှၢ် ဘၣ်ဒီးလၢလုၢ်လၢကျိာ်ဒ်နးလိာ်သးကဘူးကဲး, ဖးပျဲၢ်ဟဲဃီၤစံၣ်ညါထၢ, ထၢထၢထၢန့ၣ် ဟဲဃီၤစံၣ်န့ၣ်တၢ်သီၣ်ညါထၢ, ဒ်သိးတၢ်ထိတၢ်ယၢၤန့ၣ်, ဖုသးပှၢ်ဖျိးဖဲလီၢ်ခံဖဲန့ၣ် ခံကု, ဟဲနၤ ဟဲဃီၤစံၣ်န့ၣ် အမိၤဆိဖးဒိၣ်ဖးအီၤလၢကနၣ်ဝဲ အ့ၣ် ဖုသးပှၢ်ဂၤကၠိဆူနၤဧၢ မၤကလီကလးအန့ၣ်ဘၣ်, အဖးပျဲၢ်ကဘၣ်ဆးလီၤလီၢ်ကျဲလၢအကဘၣ်ရူးဆူဒီးဝဲနၤဧၢ တဘျီန့ၣ်, ဖးပျဲၢ်ရူးထီၣ်ကဒီးတၢ်အူတၢ်ပီထုကဖၣ်သးကမဲထီၣ်ကဒီးတၢ်နံၤနူၤနံၤနူၤ ပှၢ်ဖုသးပှၢ်န့ၣ် တဲ တဲတဲတန့ၢ်ဘၣ်, ဝါ, သ့ၣ်ညါလီၤသးမ့ၢ်ပှၤရဲၣ်မၤန့ၢ်ဘၣ်နၤ ဒၣ်ဝဲသဒံလီၤတိၢ်တဂ့ၤ, သဒံလီၤတိၢ်ဒီးကယူၢ်တကျူမူသူန့ၣ်, ကဲ ထံလီၤဆၢလီၤတူာ် သုခံဂၤသၢဂၤန့ၣ် မံလၢဘျဲမံအီၣ်လၢဘျဲအီၣ် မုၢ်ဟါကဒီးတဟါရ့နီၤ, မုၢ်ဟါကဒီးတဟါန့ၣ် သုတၢ်ဘူၣ်မ့ၢ်ဂ့ၤ သုလဲၤမ့ၢ်ဖျိက့ၤမ့ၢ်ဖျိဒီးလဲၤ, သုလဲၤမ့ၢ်တဖျိက့ၤမ့ၢ်တဖျိဘၣ်ဒီး ယကအီၣ်တုၤအီၤကလီယူၢ်တံၤပျဲလီၤဝ့သံသးဒီးသုလီၤ, သုနၢ်ဟူဧါ, ဟါ လၢန့ၣ်ခံဂၤသၢဂၤဒီး မိၤဆိဖးဒိၣ်ဖးအီၤလဲၤကွၢ်လီၤဝဲ, နဖုသးပှၢ်ဂၤ ဃါတၢ်လီၤပျံၤလံ, ဖုသးပှၢ်ဂၤ အဝဲဝံသးစူၤနၤဖိသ့ၣ်လံၤသ့ၣ် အဖုသးပှၢ်ဃါတၢ်ကလုာ်ဒိၣ်ဖုတစဲးဖိ, အီၤလၢကိးယူၤဘိကနံ ကိးဘိကနံဖျၢၣ်ဘူးသဲၣ်ဖးဃီဒီးအဖးန့ၣ်, မၤစီဘီသဲၣ်ဖးဒုးကနၣ်ဘၣ်တၢ်လၢဖျၢၣ်လၢဝဲလဲၣ် အတဘျီန့ၣ် မိၤဆိဖးဒိၣ်ဖးအီၤလၢာ်ဒုး မုၢ်ဝါထီၣ်ကွၢ်ဃဲဃဲ, မုၢ်ဝါထီၣ်ကွၢ်ဃဲဃဲ, ဒၣ်တခးဝဲက့ၤဘၣ်ဘၣ်လဲၣ်သ့ၣ်ညါဘၣ် တၢ်တဲဝဲဘၣ်ဒီးမ့ၢ်ခးဝဲဒုး နကွၢ်ကဂ့ၤနၤဘၣ်ဒီး တခးဝဲဒံးဘၣ်သၢ, အတဘျီန့ၣ် ဖုသးပှၢ်န့ၣ် ကိးဖးဒီးမုၢ်ဝါထီၣ်ကဒၢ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 လီၤဒုး ဖးပျဲၢ်ဃၣ်ခိၣ်က့ၤဖး တုၤလၢ မုၢ်ဝါထီၣ်တုၤန့ၣ် တၢ်ဒီဒီတနၤညါ သုသ့ၣ်မဲာ်သးချံအလီၢ်ကအိၣ်ကဲဒီးခီၣ်ဖူဖဲဒၣ်လၢာ်ကၠီဒီး ကဲဒီးတၢ်သူဖးတံၢ်လၢာ်ကၠီနၤ, မဲာ်သးန့ၣ်ထီၣ်လါမးတကွီတကွီတကွီ, တၢ်မဲာ်သးတမ့ၢ်လၢအဝဲ ထိလီၤသးဘၣ်နီၤ, သုသ့ၣ်န့ၣ်တမံဘၣ်, အဃိန့ၣ် ပှၤမဲာ်သးချံဂီၢ်အုကျါ, ကိးမံၤန့ၣ် နဂ့ၤပှၤဂ့ၤဒုး နတၢ်မ့ၢ်ကဲထီၣ်သးန့ၣ်ဒုး ကိးမံၤန့ၣ်လီၤ. တဘျီန့ၣ် အသုသ့ၣ်န့ၣ် ပကွၢ်တၢ်ဘျါဘျါဘျါ ဟဲက့ၤလီၤတၢ်လၢသ့ၣ်ခီၣ်ထံးသံသူၣ်က့ၤဧၢ, သ့ၣ်ခီၣ်ထံးန့ၣ် အဝဲထးခိၣ်ကၠီကဒီးနၤ, ဝံသးစူၤဖိသ့ၣ်လံၤသ့ၣ်, ဆိကမိၣ်သးလၢ တတဲတၢ်ပိာ်တၢ်တဲဒ်န့ၣ်ဘၣ်ဒီး အဝဲဟဲထီၣ်ဖုးသ့ကဒီးက့ၤ အဝဲန့ၣ်ကွၢ်ကပၤန့ၣ် ယတၢ်ဂံၢ်စၢ်ဘါစၢ်ကိးဒံကိးဂၤဒဲး, ယတဘၣ်သးပတုာ်ဖၠးတဲာ်အီၤလၢတၢ်တီၢ်ဖၢလၢၤဘၣ်. ယကတဲလိာ်တဲဃီၤလီၤ ဝံသးစူၤတပှၢ်ပှၢ်လီၤ ဖိသ့ၣ်လံၤသ့ၣ် ပှၤတဲပူအံၤန့ၣ်, တဘျီတခီၣ်တဲပူစ့ၢ်ထီၣ်နၤ, ထးခိၣ်န့ၣ် အဝဲဟဲထီၣ်ဖုး, ဒ်သိးတၢ်ကတိၤလၢတဂ့ၤတဝါဘၣ်သ့ၣ်တဖၣ်န့ၣ် အဃိန့ၣ်ဒီး ယဲဒ်တၢ်လီၤတူာ်လီၤကာ်အိၣ်လီၤ. ပှၤမ့ၢ်တဲယၤလၢယမ့ၢ်ပှၤအၢပှၤသီပှၤတဂ့ၤတဝါ ပှၤတၢ်ဒဲးဘးဒီး ယကနၣ်မုာ်ဆံးလီၤ. တၢ်ထးခိၣ်ဆူဒုး အဝဲမၤသးနးဖုတစဲးဖိနီၤ တဲတၢ်တဘျီတခီၣ်သ့ၣ် ဟဲထီၣ်ဒၣ်တဂ့ၤတဝါဘၣ်. အဃိန့ၣ် တၢ်ဝံသးစူၤဘၣ်လၢ သရၣ်သမါလၢသီဘံၣ်သီခါလၢဖိလံၤကိးဂၤဒဲး, ယတဲဒၣ်ဝဲန့ၣ် ပျၢ်ကပၤန့ၣ် ယတၢ်ဂံၢ်စၢ်ဘါစၢ်နီၤ ဆ့ဝံၤစါလၢပူတခီ, ဆိကမိၣ်ဆိလၢပူတခီ. အဃိဒီးမူခိၣ်တပူၤဒီးတၢ်အၢ ပှၤကညီတပူၤဒီးတၢ်ဒဲးဘးဘၣ်, ဝံသးစူၤလီၤနီၤ. ပၢ်, တဘျီန့ၣ်ဟဲက့ၤလီၤတုၤလၢသ့ၣ်ခီၣ်ထံး ပှၤကွၢ်လီၤဝဲလၢ တၢ်ဘီၣ်သိၣ်ဝဲန့ၣ် အိၣ်ဒၣ်မိၢ်ပှၢ်ဖးပှၢ် မိၢ်ကနီၣ်ဖဲန့ၣ်ခံဒု နမၤယလီၤတၢ်တဲအီၤဖျီဖါတံၢ်, ဘီၣ်သိၣ်အံၤအတၢ်ဂ့ၤတၢ်ဝါအိၣ် အဘ့ၣ်အခးဆူၣ်အမ့ၢ်လဲၤမလီၤလီၢ်ကီၢ်အဃံန့ၣ် မ့ၢ်လီၢ်ကီၢ်ထၢန့ၣ်ခဲလၢာ်, အလၢန့ၣ်ခံဂၤဒုး ဒ်သိးလၢဘီၣ်သိၣ်တၢ်ကဝဲၤသ့ၣ်ဒုးခးဝဲန့ၣ်ယဲ တၢ်မ့ၢ်သး, လၢအဝံအနါဒုးခးဝဲတန့ၢ်နီတဘျီဘၣ်. ဒ်သိးလၢဘီၣ်သိၣ်မံၤယိယိဖိသ့ၣ်ဒုးခးဝဲန့ၢ်အဃိန့ၣ်တၢ်အိၣ်, တၢ်တဲအဖိဒိၣ် ဘၣ်ဃးလၢဘီၣ်သိၣ်ဘ့ၣ်ခုတၢ်တရဲဒုး အတလိၣ်ဘၣ်နၤ, ဒ်သိးလၢပဒၢးသ့ၣ်ဒုး ဘီၣ်သိၣ်ဘ့ၣ်ပကျါလီၤလၢပဂီၤပၤဒုး အိၣ်မးခံဘ့ၣ်သၢဘ့ၣ်က့, အဃိန့ၣ်လိၣ်ဘၣ်. ကဲတၢ်တဲဖါတံၢ်ဧၢ, မ့ၢ်တလိၣ်ဘၣ်ဒုး ဘီၣ်သိၣ်တရဲဒုး တလိၣ်ဆှံလီၤလၢခိၣ်နူာ်ဘၣ်, ပကအီၣ်လၢဘျဲအီၣ် ပမံဘၣ်မ့ၢ်တဘျဲဘၣ်ဆၣ်သနာ်က့ဒုး ပကဘၣ်အီၣ်လၢဘျဲအီၣ်လီၤ. နတဘျီန့ၣ်အထံအနိလၢ ဒၢးပာ်ဝဲန့ၣ်, ပအီၣ်ဝဲကြီကြီကြီဝံၤန့ၣ်တၢ် ပဖီၣ်မ့ၤဖီၣ်ထံ ပအီၣ်မ့ၤအီထံဃဲဃဲဝံၤန့ၣ် အဲၣ်ဒိးဖါတံၢ်ဧၢ, အဝဲဒုး သုပီၣ်ယခံဒုး သုမ့ၢ်ကနၣ်ယကလုၢ်ဒုးသုပူၤလီၤ, လီၤဝဲဆူညါတခီ ပအီၣ်မ့ၤအီထံအိၣ်ဘှံးအသးဝံၤလံ. တဘျီန့ၣ် သုသ့ၣ်ဖဲန့ၣ်ခံဂၤန့ၣ် ပအီၣ်ထီၣ်ဝဲမိၤဆိဖးဒိၣ်ဖးအီၣ်လၢခံတလီၤဆီဒီး မိၤဆိဖးအီၣ်ဒိၣ်ဖးအီၣ်လၢလဲၤတၢ်ဘၣ်ယံၤဘၣ်, အနီၢ်ကီၢ်ခီဒုးအဝဲလဲၤတၢ်တဘၣ်ဘၣ် လဲၤဝဲလၢအကျဲဒၣ်ဝဲလီၤ. တဘျီန့ၣ်အဝဲလဲၤ လဲၤလဲၤဝဲတၢ်န့ၣ် မုၢ်ဟဲထီၣ်တုၤန့ၣ် တိဝဲလၢ ထံကျိဖိဖဲန့ၣ်တဘိန့ၣ်, ထံကျိဖိဖဲန့ၣ်တဘိဒီးကတုၤလၢခီၣ်ညါခိၣ်ညါတၢ်ဖး, ဒ့ၣ်ဖိညၣ်ဖိကွၢ်ဝဲအါ, ဒ့ၣ်ဖိညၣ်ဖိပီဂ့ၤမးနၤဧၢ. တဘျီန့ၣ် ကဲဖါတံၢ်ဧၢ, နန့ၣ် တၢ်ကိၢ်တၢ်ဂီၤဒုး တၢ်ဒူတၢ်ကိၢ်အကၠိဒုးဘၣ်ယၤ, ပကထီၣ်လၢထံခံတပၤ ဟဲလီၤလၢထါတပၤ, အန့ၣ် ဖျဲၣ်သုဒီအိၣ်ကိးဂၤဒဲးလီၤမ့ၢ်ယၤ ဒီအိၣ်ဒီးဒီအိၣ်. တဘျီန့ၣ် မိၤဆိဖးဒိၣ်ဖးအီၣ်လၢာ်န့ၣ်တၢ် ကတဲာ်ကတီၤလိာ်သး ကွၢ်ဝဲအကျိဖိဝၣ်ဖိထၢၣ်ဖိမီၢ်ဖိဒုး တၢ်အိၣ်ပာ်ခဲလၢာ်လီၤ တသးပ့ၤနီၣ်တၢ်လီၤတိၢ်လီၤတဲာ်နီတမံၤဘၣ် ကဲ လဲၤဝဲတခီ, ဒီန့ၣ် ဒီလၢာ်တဘ့ၣ်န့ၣ် အဝဲဆီဝဲလၢ အကပၤန့ၣ် ကဲဝဲကနၤလီၤ ကယၢ်ကယၢ် တၢ်တလီၤတဲာ်ဘၣ်နၤဧၢ. အတၢ်တဲဝဲဒီလၢာ်တဘ့ၣ်န့ၣ် တမ့ၢ်လၢကဘၣ်သၢချံလွံၢ်ချံဘၣ် အတၢ်န့ၣ် ဖဲန့ၣ်ကျီမုၢ်ပူၤလီၤ. ဒီတဘ့ၣ်န့ၣ် အတၢ်ကဲဝဲလၢဒီဘ့ၣ်ညါဘၣ်ဆၣ်နာ်က့ ကနၣ်အံၤဖှဲကၠူနၤဧၢ, မ့ၢ်လၢာ်ကလဲၣ်မ့ၢ်အိၣ်သ့ၣ်ညါဘၣ်, တဲဝဲဃီဒီးတဲလၢဒီလၢာ်န့ၣ်, တဘျီန့ၣ်လဲၤထီၣ်ဝဲလၢထါနၤ, လဲၤ နလဲၤလဲၤလဲၤထီၣ်တုၤလၢထါဖဲန့ၣ်တဘ့ၣ်အဖိဒီး, ဖါတံၢ်ဖါတံၢ်, နကွၢ်လၢ န့ၣ်န့ၣ်န့ၣ် တဝီဖျါကၠိလၢန့ၣ်တဖျၢၣ်နၤဧၢ, ဒီးတၢ်ပၢၤကဒီးက့ၤ, တဲဝဲ, သ့ၣ်ဖိဝၣ်ဖိလီၤဘူလီၤဘူလီၤ လဲၤတိဝဲလၢတဝီတဖျၢၣ်နၤ, ပှၤတဝီတဖျၢၣ်န့ၣ် မ့ၢ်ဟံၣ်ခိၣ်ပှဲၤဖျၢၣ်ပှဲၤဖျၢၣ်ဒုး, အသုသ့ၣ်နာ်ဝဲတဘၣ်ဘၣ်နၤဧၢ, ကဲဖါတံၢ် တမံၤဂ့ၤတမံၤဂ့ၤန့ၣ် ဆိကမိၣ်ကလီၤ, အဒုးပကဘၣ်လိၤဝဲလၢတဝီတဖျၢၣ်န့ၣ်အပူၤလီၤ. တၢ်အၢတၢ်သီတၢ်အခီၣ်ထံးခီၣ်ဘိမိၢ်လံၤမိၢ်ပှၢ်မ့ၢ်အိၣ်ဒုး, နကအိၣ်လၢတဝီတဖျၢၣ်န့ၣ်အပူၤလီၤ. အဃိန့ၣ် နဆိကမိၣ်ဆိကမးကလီၤ, ဘၣ်လဲၤဧါနၤ, ဖါတံၢ်လၢန့ၣ်ခံဂၤဒုး အ့ဟ့, အ့တၢ်ဒီးပှၤ, ဖိဒိၣ်တၢ်ဘၣ်နသးနဲၣ်ဒိၣ်, တၢ်ဃၢဖါတံၢ်ဝံဖှံကၠိလိာ်လဲၣ် ဖှံကၠိလိာ်ဒီးဖှံကၠိလိာ်, တဘျီန့ၣ် အသုသ့ၣ်န့ၣ် ပဲာ်ထီၣ်ဝဲမိၤဆိဖးဒိၣ်ဖးအီၣ်လၢာ်ခံန့ၣ်, ဖးအီၣ်လၢာ်ခီန့ၣ် ကၠီၣ်ကျိလၢအစုဒ့လိၤ, အဒီဒုးကဲဃာ်ဝဲဒီးအခီၣ်ဒ့နီၤ တၢ်တရၢန့ၣ် လီၤတဲာ်ဝဲကီကီလီၤတဲာ်တန့ၢ်ယံၤမးနၤဧၢ, နတဘျီန့ၣ် အသုသ့ၣ်ပဲာ်ထီၣ်ဝဲမိၤဆိဖးဒိၣ်ဖးအီၣ်လၢာ်ခံဒီး, မိၤဆိဖးဒိၣ်ဖးအီၣ်လၢာ်ထွဲဒီးခီဒီးလဲၤဝဲလၢတဝီပူၤန့ၣ်, လဲၤလဲၤလဲၤဖဲန့ၣ်တဘျီဖိန့ၣ်, နတၢ်ဒ်သိးလၢမိၤဆိဖးဒိၣ်ဖးအီၣ်လၢာ်န့ၣ်, တဲဝဲဒၣ်ဖါတံၢ်မိၤဆိဖဲန့ၣ်ခံဂၤန့ၣ် ကဲတံၢ်ဧၢ, အန့ၣ် ယကတဲဆှါသု, သုလဲၤမ့ၢ်တုၤလၢဒူပူၤတဝီပူၤန့ၣ်, ပှၤဒူဖိတဝီဖိမ့ၢ်ဂ့ၤ, တဝီသးပှၢ်မ့ၢ်ဂ့ၤ, ပှၤတဂၤဂ့ၤတဂၤဂ့ၤလၢမ့ၢ်ဟ့ၣ်သုတၢ်အီၣ်တၢ်အီဒုး, နတလိၣ်လၢသုဘၣ်အီၣ်ဘၣ်. အဃိန့ၣ်ဒီး ကနၣ်ယကလုၢ်အီၤ, မ့မ့ၢ်လၢအသုသ့ၣ်ဖဲန့ၣ်ခံဂၤဒုး အသ့ၣ်ညါဝဲလံနၤ, တၢ်လဲၤခီဖျိကန့ၣ်ဒုး နၢ်ဟူသ့ၣ်ညါဝဲမးနီၤ. အတၢ်တဲဝဲတၢ်လၢမိၤဆိဖးဒိၣ်ဖဲန့ၣ်ခံဂၤန့ၣ်, အကဲဝဲပှၤလၢ ချုးန့ၢ်ပှၤသူၣ်က့သးပှၢ်အဃိန့ၣ်, တိၢ်န့ၢ်ဖံးဃာ်ဝဲအတၢ်ကတိၤ, အဃိန့ၣ်အသုသ့ၣ်ဒုးအအါ သ့ၣ်ညါဝဲအဂ့ၤကတၢၢ်. တဘျီန့ၣ်အသုသ့ၣ်န့ၣ် လဲၤလဲၤလဲၤတၢ်ဖဲန့ၣ်တဘျီဖိဒီးလဲၤတုၤလၢဒူပူၤတဝီပူၤန့ၣ်, လဲၤတုၤလၢဒူပူၤတဝီပူၤန့ၣ်, ပှၤဒူဖိတဝီဖိထံၣ်ဒီး ဟၢ ပှၤတမှံၤဟဲမး, ဘျီ ပှၤတမှံၤဧါ, မိၤဆိဖးဒိၣ်ဖးအီၣ်လၢာ်ဒီးသုသ့ၣ်သၢဂၤန့ၣ်ကွၢ်ဒီး တၢ်လီၤကမၢကမၣ်ဘၣ်သုသ့ၣ်က့နၤ, ဘၣ်မနုၤအဃိလဲၣ်. တဝီပူၤန့ၣ် ဘၣ်ဃးလၢပှၤဖိဒံဖိသၣ်တအိၣ်ဘၣ်, အိၣ်ထဲန့ၣ်ပိာ်မုၣ်ပိာ်ခွါထဲန့ၣ်နီၢ်ဒိၣ်နီၢ်တပျိၤလဲၤလဲၤလီၤနၤဧၢ. တကးဒံးဘၣ်န့ၣ်, ဒ်သိးလၢတၢ်ဖိသူဖိဃာ်တအိၣ်ဘၣ်နၤဧၢ, ဆၣ်ဖိကီၢ်ဖိတအိၣ်ဘၣ်တၢ်တဲဝဲ. နမ့မ့ၢ်လၢသုသ့ၣ်ဖဲန့ၣ်ခံဂၤဒုး, ကွၢ်လီၤသးမ့ၢ်အသ့ၣ်ညါဝဲဒ်နၤဧၢ, တဝီတဖျၢၣ်ဒုး, တမ့ၢ်တဝီမုၢ်ဆ့ၣ်မုၢ်ဂီၤဘၣ်, ကဘၣ်မ့ၢ်တၢ်တမံၤမံၤနၤခီ, တၢ်တဘျီန့ၣ်တၢ်လဲၤတုၤအိၣ်ဒီးဖါတံၢ်ဖုတဂၤန့ၣ် ပၢ လၢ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  ဖိဒိၣ်ဖျီ, ထံၣ်ဘၣ်သုနီတဘျီဒီး နသုဟဲတုၤလၢ ဖါတံၢ်ဒူတဝီအံၤမၤဒ်လဲၣ်. ပၢ်, မိၤဆိဖးဒိၣ်ဖးအီၤလၢတဲဝဲဖါတံၢ်ဧၢ, ပဟးဃုအီၣ်ဃာ်တၢ်လၢခံပူၤပှၢ်ပူၤဒီး, ဟးကမၤကျဲဟဲလီၤဘၣ်လၢသုဒူသုသဝီဒီး, နဘၣ်လဲၤအိၣ်ကိးသုသဝီသးပှၢ်တစဲးဖိ, လိၣ်ဘၣ်တၢ်မၤစၢၤ, တဝီသးပှၢ်ဟံၣ်အိၣ်လၢန့ၣ်န့ၣ်, တၢ်တုၤလၢလဲၤဝဲတုၤလၢတဝီသးပှၢ်ဒၢးန့ၣ် တၢ်တဝီသးပှၢ်ထံၣ်ဒီးန့ၣ်ဧၢ, တၢ်သူၣ်ခုသးခုတၢ်ကိးထီၣ်လၢဒၢးပူၤန့ၣ်, နတုၤလၢ လဲၤထီၣ်တုၤလၢဒၢးပူၤတဘျီန့ၣ်, ဆ့ၣ်နီၤန့ၣ် တၢ်တဝီသးပှၢ်န့ၣ် ပဟဲပာ်လီၤဝဲမ့ၢ်တၢ်ထံဖိနိဖိ, သဲမုၢ်သဲသၣ်တဘျုးတၢ်ယါအဲၣ်မုၢ်အဲၣ်ခိၣ်န့ၣ်, တၢ်ဖိဒိၣ်အီၤတဘျုးအီၤတၢ်ညါ, အီခုၣ်အီၤကဘၣ်သးလၢထံဖိနိဖိ, အမိၤဆိဖးဒိၣ်ဖးလၢာ်ဒုး နတၢ်တဲအီၤပှၤဖါတံၢ်ဧၢ, ဝံသးစူၤလီၤ မ့မ့ၢ်လၢယဲဘၣ်ဃးဒီးတဘျုးတၢ်ယါတအီၣ်ဘၣ်, ထံဖိနိဖိဒုး, မ့ၢ်ဘၣ်သးအီဒီးအီလၢဃုာ်ကဒီး ခဲတဘၣ်သးအီဒံးဒီး, တဲသကိးတၢ်ဖဲန့ၣ်တဘံၣ်အဖိတဝီသးပှၢ်ကၠီဖျဲၣ်ဖိဒိၣ်, နထံၣ်ဘူးထံၣ်ဘဲသုနီတဘျီဘၣ်, သုဟဲတုၤလၢယဒူယတဝီအံၤ, မ့ၢ်တၢ်မၤသးဒ်လဲၣ်နတၢ်အံၤ မ့ၢ်သုဟးဖျိး တၢ်တဲအီၤဖါတံၢ်ဖးဃုအီၣ်ဃာ်တၢ်လၢခူပူၤပှၢ်ပူၤဒီးဖးဖျိး, ဟဲဘၣ်လၢသုဒူသုတဝီဒုး, နဟဲဘၣ်လၢသုဒူသုသဝီဒုး, ပှၤ, တၢ်ဘူၣ်ဂ့ၤတဆံးဘၣ်, တၢ်တဲအီၤပှၤဖါတံၢ်, တမံၤဂ့ၤတမံၤဂ့ၤဒုး ယကအိၣ်ဘှံးအီၣ်သးနီၤ နဒူနတဝီနီတတဲာ်တတီတနၤ, ခဲမုၢ်ဆ့ၣ်ဒုးယကဘၣ်ဖျိးကဒီးဆူညါလီၤ. အဃိန့ၣ်ဒီး မ့ၢ်ကျဲထွဲဒီးဖဲလဲၣ်ပၢ်န့ၣ် နသ့ၣ်ညါယၤနၤ, တၢ်တဲအီၤဖိဒိၣ်တၢ်ဂ့ၢ်ကီအိၣ်ဝဲလဲၣ် နခဲဂီၤန့ၣ်ထွဲဒီး နပိာ်ဒီးဖဲန့ၣ်ဖဲန့ၣ်, ဖျိးလီၤ. အဃိန့ၣ်ဒီးတမံၤဂ့ၤတမံၤဂ့ၤ, မ့ၢ်အိၣ်ဘှံးအီၣ်သးဖဲတနၤ, ပှၤတဘျီန့ၣ်အိၣ်ဝဲတၢ်န့ၣ်တုၤလၢမုၢ်ဘၣ်လီၤဖဲန့ၣ်ကဒၢဒၢ, ကဒၢဒၢန့ၣ်, မိၤဆိဖးဒိၣ်ဖးအီၤလၢာ်န့ၣ် နကဲဝဲပှၤတဂၤလၢ အိၣ်ဒီးတၢ်ကူၣ်တၢ်မီၤ, ဖးပျဲၢ်ပဖီၣ်လၢဟါဖဲန့ၣ် အ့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 , ပှၤ, ဖါတံၢ်တဝီသးပှၢ်ဧၢ, မ့ၢ်ယအိၣ်တၢ်လူၢ်ခိၣ်မ့ၢ်ဆါတချုးယဟဲလီၤဘၣ်န့ၣ် မ့ၢ်ယအီၣ်ဘၣ်မနုၤလဲၣ်သ့ၣ်ညါဘၣ်မိၢ်ဂ့ၤသးသ့ၣ်ညါဘၣ်, ဟၢဖၢဆါပှၢ်သံမးလီၤ, ဖါတံၢ်, အီယကဘၣ်လဲၤတၢ်ဟးလီၤတကဲနၤဧၢ, တၢ်လဲၤဟးတကဲနၤဧၢနၤ, တၢ်တဲအီၤဖိဒိၣ် နဟၢဖၢဆါဒုးလဲၤဒီး, ဖးပျဲၢ်တဲဝဲကဲဖါတံၢ် သုခံဂၤအိၣ်ခိးယၤဖဲနီၤ, မိၤဆိဖးဒိၣ်ဖးအီၤလၢာ်ဝံဒီးကျိဖိဝၣ်ဖိထၢၣ်ဖိမီၤဖိအတၢ်တဲအီၤဖိဒိၣ်, မၤလၢတဝီဃၢၤအီၤ, နဖးပျဲၢ်ထံၣ်လီၤထၢ, တၢ်တဲဝဲတဝီဖျၢၣ်န့ၣ် တၢ်ဟးမုၢ်ထါလီၤတအိၣ်ဘၣ်, ပှၤဘၣ်သးထီၣ်တၢ်ဟးလီၤ ပှၤလဲၤလၢတဝီဃၢၤလီၤ, မိၤဆိဖးဒိၣ်လဲၤဝဲတုၤလၢတဝီဃၢၤန့ၣ်, လဲၤဝဲယံာ်ဒီးတစဲးဖိ, ကနၣ်ဝဲဒုး နပှၤတဟဲကွၢ်စူၤကွၢ်လ့ၤအီၤက့ဘၣ်, မိၤဆိဖးဒိၣ်ဖးအီၤလၢာ်ရူဒီးညါတအူတၢ်ပီ, ပှၤပာ်ဒူပဒ့ဒီးတဘ့ၣ်အဖိန့ၣ်, မ့ၢ်လၢဘ့ၣ်ဘၣ်တကျါန့ၣ် ဟဲကျဲဖျဲၣ်သ့ၣ်ညါဘၣ်, ဟဲရဲၣ်လီၤညါမၤသးတဘ့ၣ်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 န့ၣ် ဝါကဝီမၤတဝီတဖျၢၣ်န့ၣ် ဝါဆိဝါန့ၣ်, မိၤဆိဖးဒိၣ်ဖးအီၤလၢာ်ကွၢ် ကရၢၢ်ဝဲတဝီတဖျၢၣ်လၢဘ့ၣ်ဘၣ်န့ၣ်, နလၢာ်တရၢန့ၣ် လဲၤတလဲၤအံၤတအံၤန့ၣ်, နကွၢ်ထီၣ်လၢမူဒီန့ၣ်, ပၢ်မ့မ့ၢ်လၢပှၤဒူဖိတဝီဖိပှၤသ့ၣ်ညါတၢ်နီတဂၤဘၣ်န့ၣ်, မိၤဆိဖးအီၤလၢာ်ကွၢ်ဃာ်ဝဲခဲကဲဝံၤန့ၣ် ဖးပျဲၢ်န့ၣ်, တနၤညါဒုး နကပၢၤကလီၤ, တုၤလၢက့ၤဝဲတုၤလၢတဝီသးပှၢ်ဒၢးန့ၣ်, ပှၤဖှံလီၤဖးဒိၣ်ဖါတံၢ် တဲတဲသကိးတၢ်တၢ် တုၤလၢမုၢ်ဘၣ်မံဘၣ်ဂဲၤတဘျီန့ၣ်, တၢ်လၢန့ၣ်သုသ့ၣ်သၢဂၤတပတီၢ်လီၤဝဲန့ၣ် မံဒုးတမံဘၣ်, ပၢ်တပျ့ၤ တပျ့ၤတပျ့ၤတုၤလၢ ဖးဖီမုၢ်န့ၣ်, လၢဒၢးခါပူၤန့ၣ်တၢ်ကလုၢ်သီၣ်တၢ်, ဖိဒိၣ်, ဒိၣ်ဖု, သုမံလံဧါ, ဘီကျီထီၣ်ကဒၢကဒၢလံနၤ တၢ်တဲအီၤဖါတံၢ်, နတဘံယၤဖိဒီး, တၢ်ဘှ့ၣ်ယုၢ်ကျါတဝီပူၤန့ၣ်, တၢ်ခိၣ်တၢ်ဃၢၤတၢ်သီၣ်နီတမံၤဘၣ်န့ၣ်, ခီခီဒီးမ့ၢ်တဘံယၤဖိန့ၣ်, ဖိဒိၣ်, ဒိၣ်ဖု, သုမံလံဧါ, မိၤဆိဖးဒိၣ်ဖးအီၤလၢာ်ခီ, ခီခီဟဲကိးဖဲန့ၣ်ပှဲၤထီၣ်သၢဘျီ, ပှဲၤထီၣ်သၢဘျီန့ၣ်, လၢလွံၢ်ဘျီတဘျီန့ၣ် မိၤဆိဖးဒိၣ်ဖးအီၤလၢာ်န့ၣ် တၢ်ကိးတကိးဆၢဝဲလၢၤဘၣ်နၤဧၢ, တၢ်န့ၣ်ကဘၣ်လၢ မုၢ်ဝါထီၣ် 2 နၣ်ရံၣ်လၢန့ၣ်လံ, အတဘျီန့ၣ် လၢတၢ်ခးပှဲၤန့ၣ်တၢ်ကလုၢ်သီၣ် အၢ ဖိဒိၣ်, အၢ ဒိၣ်ဖု, သုမံလံဧါ, တၢ်အိၣ်ဘှံးယုၢ်ကလးနီၤ, တဘျီန့ၣ် တဘံၣ်အဖိန့ၣ် လၢန့ၣ်ကျဲအုးထီၣ်သးကွဲး, ကျဲအုးထီၣ်သးန့ၣ် ဖံးတၢ်ခိၣ်သီၣ်ပြဲး, ပြဲး, ပြဲးဖဲန့ၣ်ခံထံၣ်ဒီးသၢထံၣ်န့ၣ်, မိၤဆိဖးဒိၣ်ဖးအီလၢတခီန့ၣ်, နတၢ်ပာ်အိၣ်ဒီးတၢ်သ့ၣ်ညါသ့ၣ်ခီ, နကနၣ်ဝဲလၢဟၢဂၤဒုး, ဖါတံၢ်လၢအကပၤက့ၤန့ၣ်ခံဂၤဒုး ပှၤမံကသါဃၢၤဃၢၤန့ၣ် အဝဲသ့ၣ်ညါဝဲ ပှၤတဝီတဖျၢၣ်တမ့ၢ်တဝီလၢအဂ့ၤဧါ ဝဲတၢ်ပှၤမၤမံသုသ့ၣ်န့ၣ် ပှၤမၤအီၤတမံဘၣ်နီၤ, မ့မ့ၢ်လၢအဝဲခံဂၤတမံကသါဃၢၤဃၢၤ, တၢ်လၢန့ၣ်ခီဆိကမိၣ်ဝဲလၢပၢ်ဖးအီလၢမံန့ၣ် လၢန့ၣ်ခီပှၤတမံန့ၣ်, နဖးပျဲၢ်ဟဲဂီၤန့ၣ်, ဟဲဂီၤဝဲန့ၣ် ကဟဲပှီၤလီၤဖးအီလၢအသ့ၣ်ညါဘၣ်, မိၤဆိဖးဒိၣ်ဖးအီလၢဂီၢ်ဒီးကျိတံၢ်လီၤဖဲန့ၣ် တၢ်လိၤလိၤဒီးပှၤခးကဒီလၢ်ဒီးကဒီလၢ်န့ၣ်, တၢ်ကွၢ်ဝဲခီဒီးတၢ်ဖးသူတၢ်နးဒီးဒုးယဲၢ်နၤ, မဲာ်သးချံဂီၤအုကလးန့ၣ်, မိၤဆိဖးဒိၣ်ဖးအီလၢဂီၢ်ဒီးထံၣ်န့ၣ်, ဖးပျဲၢ်ခွဲးလီၤတထံၣ်န့ၣ် ကျိပီဒီးဖဲန့ၣ်တထံၣ်လံနၤဧၢနၤ အတုၤလၢကျိပီဒီးထံၣ်ခီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်န့ၣ်, တဘျီန့ၣ်, ပၢ်ဘၣ်ဃးလၢန့ၣ်တဂၤန့ၣ် ပၢ်တၢ်ပာ်ဖျိးတဆ့ခိၣ်သီၣ်ယါမး ကရီကရၢဘၣ်အိၣ်န့ၣ် ပှၤကိးဖးထံၣ်န့ၣ်, ပှၤကူပှၤကညီကလုၢ်ဝဲလဲၣ် သီၣ်တထံၣ်န့ၣ် ခံကထၢသၢကထၢ ပှၤသီၣ်လီၤပျံၤလီၤဖုးငွဲၣ်လူၤဝဲဖဲန့ၣ်တဘ့ၣ်အဃိဒီး, နတၢ်အိၣ်မၤဘှံးယုၢ်ကလးန့ၣ်, တဘျီန့ၣ်လၢကျိပီဒီးဝံၤန့ၣ်, ဒီးခီၣ်ထံးန့ၣ်တၢ်သီၣ်ညါ ဝါ, ဝါဒီး, ဝါ, ဝါဒီး, ဝါ, ဝါဒီး, အဝဲတၢ်ဟဲထီၣ်ထံးန့ၣ်, မ့ၢ်ဒီးဘီၣ်သွါသ့ၣ်ညါဘၣ် နဟဲထီၣ်တထံးန့ၣ် တၢ်ဝံတၢ်နါတၢ်ယူၢ်တၢ်ပျဲၤန့ၣ်, ဘီၣ်သိၣ်တၢ်ကဝဲၤသ့ၣ်ဂ့ၤပာ်က့ၤ, မိၤဆိဖးဒိၣ်ဖးအီလၢကနၣ်ဒၣ်အ့ဟ့ၣ်နၤတဂၤပှၤတၢ်ဒုးအမျိုးအဝံအနါအံၤ, နတ့လီၤကျိတချုးလၢၤဘၣ်, ဖးပျဲၢ်ဝံဘၣ်ဆါအ့ၣ်ထီၣ်ကျိလၢကျၢၤဃံန့ၣ်, ထးအုးထီၣ်ဝဲအဒီလၢၢ်တဘ့ၣ်န့ၣ် ဆှဲ ရိၤလီၤညါတၢ်အူတၢ်ပီ ထိၣ်ပျဲၢ်လီၤ ဖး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  သၢထံၣ်န့ၣ်, လၢခိၣ်ပာ်ထီၣ်န့ၣ် ဖးပျဲၢ်ကျီညါဆှဲ သီၣ်တဲာ်ထးအုးန့ၣ် ဝးလီၤကျီဆှဲဆှဲ, ပှၤကျီဒီးကျီ ကျီ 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 တၢ်တဝီတဖျၢၣ်န့ၣ် ဖးဒိၣ်ဖိညါက့ၤနၤ, ပှၤ မိၤဆိဖးဒိၣ်ဖးအီလၢကျီတထံၣ်န့ၣ် တဲတသ့လၢၤဘၣ် နမ့ၢ်ပှၤ မ့ၢ်တၢ်ဝံအတၢ်နါသ့ၣ်ညါဘၣ်နၤတၢ်လိၤကျီ, ကျီကျီကျီဝ့ၤကျီဝီၤန့ၣ် ဝ့ၢ်သံသံထီၣ်ပူၤထီၣ်ပူၤသံသံထီၣ်ပူၤန့ၣ်, တၢ်ပျ့ၤတပျ့ၤပၢ်ကျီဝဲထီၣ်ဘးမးလၢအနၣ်ရံၣ်လီၤဒုန့ၣ်, တၢ်ဒ်သိးလၢတၢ်ဝံတၢ်နါလၢနရၢဒုကနၣ်ဝဲ အ့ၣ်အ့ၣ်လီၤအ့ၣ်ဘျဲၣ်လိၤညါလၢၤဘၣ်နၤဧၢ, နသုသ့ၣ်န့ၣ်ကစံၣ်နၤ အသုသ့ၣ်န့ၣ်ကစံၣ်န့ၣ်န့ၣ်, မိၤဆိဖးဒိၣ်ဖးအီလၢလူၤကျီန့ၣ်, အစံၣ်နၤလၢနရၢန့ၣ် အိၣ်ဒံးတၢ်တအါဂၤလၢၤဘၣ်, တအါဒုအါမျိုးလၢၤဘၣ်န့ၣ်, စံၣ်တထံၣ်န့ၣ် ပှၤကထွဲဒီးလၢတဝီချၢထွဲဝဲတန့ၢ်ဒီး, နထွဲဝဲတန့ၢ်ဘၣ် အတၢ်အိၣ်လၢလ့နၤ, ပှၤတဘျီနၤသုသ့ၣ်ကတၢၢ်ကိးဖးထီၣ်တပှၢ်ဝဲလ့ကပၤန့ၣ် အတၢ်လ့ဒီး, ဆၢထၢၣ်မၤဂၢၢ်တပၢၢ်ကန့ၣ် နစုမဲာ်ထီထီၣ်တပာ်ဘၣ်. အထီၣ်ထီၣ်လီၤတဖု ထီၣ်ထီၣ်လီၤတဖု မိၤဆိဖးဒိၣ်ဖးအီလၢလူၤကျီကျီကျီဖဲန့ၣ် တၢ်တ့တၢ်တနၣ်ရံၣ်ဘျဲၣ် 2 နၣ်ရံၣ်အတီၢ်ပူၤန့ၣ် နတဘျီန့ၣ်နကွၢ်ဒီးဂ့ၤ, မ့ၢ်ဘၣ်ဃးလၢတၢ်ဝံတၢ်နါတရၢန့ၣ် ပဘှံးမးဒီးဝံဒီးကလၤတၢ် သံဝဲသီၣ်တဲာ်ထုးသီၣ်တဲာ်ကျီလဲၤကၠီ, ဖဲန့ၣ်တဘံၣ်အဖိနၤ, လၢတဝီခၢၣ်သးန့ၣ်, တၢ်ကလုၢ်ကီၢ်သီၣ်ဧၢ, ဖိသ့ၣ်လံၤသ့ၣ်ဧၢ သုသံသုပှၢ်လၢာ်လံမးလဲၣ်, ဖိသ့ၣ်လံၤသ့ၣ်ဧၢ ပှၤမိၤဆိဖးဒိၣ်ဖးအီလၢာ်န့ၣ်, ဟဲက့ၤညါမးလီၢ်ခံထုး, ထုးထုးထုးန့ၣ်, ဟဲက့ၤတၢ်အုးန့ၣ်ကွၢ်လီၤဝဲ ဟ့ၣ်, ဂၤထံၣ်လၢဖုသးပှၢ်တဂၤဃီလၢ အတၢ်လဲၤသူၣ်ဂဲၤပှၢ် နလၢအလီၤပျံၤလီၤဖုးတၢ်န့ၣ်, မိၤဆိဖးဒိၣ်တၢ်တဒီလၢအအိၣ်လၢအစုလိၤန့ၣ်, ဟဲက့ၤကွၢ်လီၤမဲာ်, ဖဲလဲၣ်ဖု, ပှၤတဘျီညါန့ၣ်, လၢမဟါတတီၤန့ၣ်ဒုး ပှၤနလဲၤသူၣ်ဂဲၤမီၤန့ၢ်လၢယသ့ၣ်ခီၣ်ထံးဒုး နပာ်လီၤသးလၢနထံဆါအံၤဒီး, တဘျီညါဒုးတိလီၤသးလံ, နတၢ်သ့တၢ်ဘၣ်အိၣ်မနုၤလဲၣ် ပျးထီၣ်, ဟဲလီၤတခီ, မိၤဆိဖးဒိၣ်ဖးအီၤလဲၤ တဲကတၢၢ်န့ၣ် ဖးပျဲၢ်လဲၤဃီကညါထုး ထုးထုးန့ၣ် ပှၤဖုသးပှၢ်ဒီး ပကိးဖးညါဝါ ဟဲလီၤခီ ဖးပျဲၢ်လဲၤဃီကညါထုး ထုးထုးန့ၣ် မိၤဆိဖးဒိၣ်ဖးအီၤလဲၤကျီညါစှဲ သးနၢပှၢ်လီၤလဲၤတကပၤ နတဘျီန့ၣ် ဖုသးပှၢ်လီၤဃံၤညါရိၤဘူး နကျီယၤနုာ်အီၤ မိၤဆိဖးဒိၣ်ဖးအီၤလဲၤကျီဒီးကျီ ကျီဒီးကျီန့ၣ် ဝ့ၢ်ဖုသးပှၢ်န့ၣ် ငွဲၤလူၤဂဲၤပျုၢ်ထံန့ၣ် တၢ်တဲဝဲပၢ် ဘၣ်ဃးလၢပှၤဟံၣ်ဖးဃီသ့ၣ်ညါလၢၤဘၣ် နတၢ်တပှၢ်ဟးမုာ်ဟးဂီၤ လီၤလဲၤအီၤသဝီန့ၣ် ဖးအီၤလဲၤကျီဒီးဖုသးပှၢ်တဂၤန့ၣ် ဂဲၤပျုၢ်ယလီၤ တပျဲ တပျဲတပျဲန့ၣ် ပၢ်ဖုသးပှၢ်တဂၤန့ၣ်ဒုး မိၤဆိဖးဒိၣ်ဖးအီၤလဲၤကျီဘၣ်ဒုး လီၤမုၢ်လီၤလဲၤဘၣ်ဆၣ်နာ်က့သံတန့ၢ်ဘၣ်နီၤ တပျဲတပျဲတပျဲတၢ်န့ၣ် ဘူးမးလၢမုၢ်ကဝါနီၤ မိၤဆိဖးဒိၣ်ဖးအီၤလဲၤကနၤဝဲ နပၢ်သးပှၢ်တဂၤအံၤဘၣ်မၤဒ်လဲၣ် တဘျီန့ၣ် အဝဲနီၣ်ဘၣ်ဝဲလၢအဖုတၢ်အူဖျၢၣ်နၤဧၢ အဝဲနီၣ်ဘၣ်ဝဲလၢအဖုတၢ်အူဖျၢၣ်န့ၣ် တၢ်တဲဝဲန့ၣ် ဒ်သိးလၢနဒီတဘ့ၣ်န့ၣ် နကဘၣ်ဆါလီၤသးနွံကထၢဝဲ နတဆါလီၤနွံကထၢဘၣ်န့ၣ် ဒ်သိးလၢတၢ်အဆူၣ်အက့ၤန့ၣ် နမၤတန့ၢ်ဘၣ်. အတဘျီန့ၣ် ဖးပျဲၢ်နာ်က့ အတၢ်နွံကထၢညါလီၤန့ၣ် အလိၣ်တၢ်ဆၢကတီၢ်အံၤလီၤ. ဝဲတဘျီန့ၣ် လၢန့ၣ်ခီဖုသးပှၢ်န့ၣ် ခီလူၤက့ၤအီၤနၤဧၢ မိၤဆိဖးဒိၣ်ဖးအီၤလၢနာ်က့ ပှၤစံၣ်ဝးတရံးမး ဖဲနီၢ်ပှၤဟံၣ်ကပိာ်ကပၤယံၤလီၤ. အမ့ၢ်လၢဖုသးပှၢ်ခါန့ၣ် တၢ်လူၤဖးထီဝဲန့ၣ် မိၤဆိဖးဒိၣ်ဖးအီၤလၢ ကအံၤတခီခီရူတၢ်အူတၢ်ပီတခီခီ စံၣ်ရူစံၣ်ရူတၢ်နွံဝီပှဲၤန့ၣ် အူလီၤဝဲဒၣ်ဒီလိၤတထံၣ်န့ၣ် တဘျီညါဖးပျဲၢ်ကျီထံၣ်ပသံဝဲဖုသးပှၢ်န့ၣ် ဖုသးပှၢ်က့ၤလီၤမၢ်မးနကပၤ အိၣ်ဖုသးပှၢ်န့ၣ် ပကိးဖးညါအံၤ နကျီယၤပှ့ၤ နုၢ်တဘျီညါသီၣ်တဲာ်မး မိၤဆိဖးဒိၣ်ဖးအီၤလၢတၢ်ပှၤဒိၣ်ဒီးသီၣ် ပှၤပ့ၢ်ဝဲလ့ နတဘျီန့ၣ် မိၤဆိဖးဒိၣ်ဖးအီၤလၢကျီထံၣ်န့ၣ် ပှ့ၤဖုသးပှၢ်တတဲဝဲစုလီၤမၢ်ခီလီၤမၢ်ရံလီၤမၢ်မ့ၢ်န့ၣ်ဘီန့ၣ် ဝဲတဘျီဖိန့ၣ် ဖးပျဲၢ် ကွၢ်လီၤဝဲဒုး နပှၤသးပှၢ်တဂၤဒုး ပှၤဂဲၤဒီးဒုးကပၢၤလီၤ မၤက့ၤလီၤ တိၢ်နီၣ်ဖုတၢ်အူမ့ၢ်တန့ၢ်ဘၣ်ဒုး ဘၣ်ဒီးယၤအံၤသံဒီး တဘျီန့ၣ် မိၤဆိဖးဒိၣ်ဖးအီၤလၢန့ၣ်ပှၤ နကလဲၤကျီသံဆဲးသံက့ၤဖုသးပှၢ်န့ၣ် ဖုသးပှၢ်န့ၣ် ပကိးဖးညါ ဖုလံ ဖုတူၢ်စိလံ ဖုတူၢ်စိလံန့ၣ် မိၤဆိဖးဒိၣ်ဖးအီၤလၢ ဟ့ နတူၢ်စိသ့ဝဲလဲၣ်နၤ နယကဘၣ်မၤသံနၤ နဒူနကိးနသူၣ်ဂဲၤမီၤန့ၢ်မးတဘၢဘၢကျဲ ပှၤဒူဖိတဝီဖိပှၤမိၤဆိခံဂၤသၢဂၤန့ၣ် ဖျဲးဟဲလီၤလၢနဒူနတဝီဧါ လဲၤလၢနတၢ်လီၢ်တၢ်ကျဲန့ၣ် တဲ တဲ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  ယကိးနကိးမ့ၢ်နီၤ ပှၤတဘျီန့ၣ် နဖုသးပှၢ်န့ၣ် အသ့ၣ်ညါလၢၤဘၣ် ဖုလံၤတူၢ်စိနၤလံ သရၣ်ဖးဒိၣ်မၤစၢၤလၢယဒံၣ်ယဖိယဖိလံလီၤ တၢ်တဲနဒံၣ်နဖိနဖိလံၤသံလၢာ်ဒီး မိၤဆိဖးဒိၣ်ဖးအီၤလၢနၢ်ဝဲလိညါမးနဖးပျဲၢ်ဆဲးလီၤမး ကိးကျၢၤခံမ့ၢ်န့ၣ် ကၠီ ဆဲးလီၤကိးဘိမ့ၢ်န့ၣ် ကၠီ ခံထံၣ်ဒီးသၢထံၣ်န့ၣ် ဖုသးပှၢ်န့ၣ်ပသံ တၢ်အုးလၢပှၤသးပှၢ်န့ၣ်သံထံၣ်ခီန့ၣ် နကလံၤန့ၣ်ဟဲအူလီၤညါ တဘျီဖိလဲၣ် မ့ၢ်ဖုသးပှၢ်တဂၤန့ၣ် အကၠိအတၢ် တၢ်အတလီၤဘှံးတထံၣ်ဃီန့ၣ် ပၢ လီၤဘှံးမးဒီးပှၤဒူဖိတဝီဖိတရၢန့ၣ် မ့ၢ်တၢ်ဝံတၢ်ကလၤသ့ၣ်ညါဘၣ်နၤ လီၤဘှံးခုၣ်လီၤမၢ်ဝဲကၠီဖဲလ့က့ၤန့ၣ် ဒီးကလံၤအူလီၤယၤ ပှၤတဘျီန့ၣ် နလၢတၢ်ဂၢၢ်ထံန့ၣ် ပှၤကလုၢ်ကိးဖးသီခံဂၤတၢ် ဝ့ၢ်ဖိဒိၣ် ဝ့ၢ်သရၣ်ဖးဒိၣ် မိၤဆိဖးဒိၣ်ဖးလဲၤခ့ကညါထုးထုးထုးန့ၣ် လီၤသုပၢလံဧါ တဘျီဒီးသုသ့ၣ်လၢန့ၣ်ခံဂၤ အီပီရီၣ်လၢကၠီဒီးကွၢ်ဒီး တၢ်တီၢ်ဖုကလၤဖိဒိၣ် ဒီးကံမ့ၢ်သးပမံလၢဒီပူၤဒီးပတၢ်ပအိၣ်လၢသ့ၣ်ခီၣ်ထံးယါလီၤ တၢ်ဒီးဖးဒံး ကွၢ်ခိၣ်ကွၢ်ဃၢၤဒီး ဖဲဒူပူၤတဝီအိၣ်လဲၣ် နသုသ့ၣ်ခံန့ၣ်ခံဂၤန့ၣ် ကွၢ်ခိၣ်ကွၢ်ဃၢၤ သွးသံ ပှၤမုၢ်သီထီၣ်ဝဲအပူၤဆးကျးဒၣ်ဒီး ပှၤတုၤလၢမုၢ်ဝါဒီးတုၤဘျီန့ၣ် နမိၤဆိဖးဒိၣ်ဖးလၢတဲအီၤကဲ ဖးဒံးဧၢ မ့ၢ်ဘၣ်ဃးလၢပှၤတဘ့ၣ်အပူၤန့ၣ် ဒ်သိးလၢထံကစၢ်ကီၢ်ကစၢ်ဒုး လွဲၤလံ ယဲဒၣ်ယတမၤတၢ်ဘၣ် ယမ့ၢ်မၤလီၤခူကစၢ်ကီၢ်ကစၢ်ဘၣ်လွဲၤလီၤ တဘျီန့ၣ် အသုသ့ၣ်န့ၣ် ဟးဆှၣ်ကွၢ်တၢ်ခိၣ်တၢ်ဃၢၤန့ၣ် ပှၤတဘ့ၣ်ဒုးတၢ်တဲဝဲအီၣ်တူၢ်အီၣ်ကလီတၢ်ကဖးအါညါ လၢတဝီခံလီၤ လၢပှၢ်ခံလီၤတကပၤန့ၣ်သု လဲၤကွၢ်ဝဲန့ၣ် ပှ့ၢ်ပှၤကညီအဃံထီၣ်ပူၤ ဆၣ်ဖိကီၢ်ဖိအဃံထီၣ်ပူၤ တၢ်ဃံထီၣ်ပူၤသ့ၣ်အိၣ် တဘျီန့ၣ် မိၤဆိဖးဒိၣ်ဒုး နသ့ၣ်ညါဝဲလံ နီၢ်ဖးလၢာ်န့ၣ် တၢ်တဲအီၤဖါတံၢ်ဧၢ, အံၤဒုးဘၣ်ဃးလၢပှၤဒူဖိတဝီဖိ ပှၤဟဲသၢဂၤဒုးဟဲသံတ့ၢ်ဖဲအံၤလီၤ. တၢ်မ့ၢ်သးဒုးဘၣ်က့ၤတဲပၠးသုသ့ၣ်ညါလီၤ. မၤဘၣ်တဘၣ်လၢၤဘၣ်. တၢ်သံလီၤမ့ၢ်တၢ်ဝံၤလီၤ. တဘျီန့ၣ်သုသ့ၣ်တမၤယံာ်မၤနီၢ်သးဘၣ်ဒီးထွဲဒီးခီဒီးဟဲက့ၤက့ၤလၢအဒူအတဝီန့ၣ် ဟဲက့ၤ, ဟဲက့ၤဟဲက့ၤမ့ၢ်တဲလၢဖုၣ်န့ၣ် ပှၤဟဲက့ၤဝဲတုၤလၢဒူပူၤတဝီပူၤန့ၣ်, ဒီးတုၤလၢဟဲက့ၤဝဲတုၤလၢဒူပူၤတဝီပူၤတဘျီန့ၣ်ဒီး အမိၤဆိဖးဒိၣ်ဖးအီၤလၢာ်ဒီးပှၤဖါတံၢ်မိၤဆိဖဲန့ၣ်ခံဂၤတဲပၠးဝဲတဝီသးပှၢ်ဃဲဃဲ တဝီသးပှၢ်ဒုးတၢ်နာ်ဝဲအပျဲၢ် အပှၤခီၣ်ထံးဖဲန့ၣ်ခံဂၤမ့ၢ်ဝံၤနၤဝဲနာ်ဝဲလီၤ. တဘျီန့ၣ် လဲၤတဲပၠးဝဲဒၣ်ပှၤဖိပှၤမါ, ပှၤဖိပှၤမါသူၣ်ဘၣ်ဖှီၣ်သးဘၣ်ဖှီၣ် ပှၤမၤဘၣ်နၤတၢ်နၢ်ဖံလူၤကူဒီး တဘျီန့ၣ် အဒ်သိးလၢတဝီသးပှၢ်ဒီး တၢ်တဲအီၤဒီးဒိၣ်ဖုဧၢ, နီၢ်ဖိဒီး တၢ်ဘျုးတၢ်ဖှိၣ်လီၤ သုလဲၤဃုသ့ၣ်ညါန့ၢ်ပှၤန့ၣ်, တဘျီန့ၣ် ပှၤစံးဘျုးစံးဖှိၣ်ဝံၤဒီး ဖးအီၤလၢာ်က့ၤဝဲလၢအဟံၣ်, လၢန့ၣ်ခံဂၤဒီးက့ၤဝဲတဂၤလၢအဒၢးတဂၤလၢအဒၢးန့ၣ်, ဝံၤတဘျီန့ၣ် နတၢ်တဲဝဲမ့မ့ၢ်လၢအဖိအမါတဒါ ဘၣ်မၤဂ့ၤမၤဝါက့ၤဝဲအဖိအဝၤန့ၣ် နထံၣ်ဘၣ်ဝဲအစိၣ်ဘၣ်ဘၣ်ဆၣ်နာ်က့ဘၣ် မၤဂ့ၤမၤဝါက့ၤဝဲလၢ တၢ်သ့တၢ်ဘၣ်လၢအသုသ့ၣ်တၢ်အိၣ်ဒီးန့ၣ်, ဘၣ်ဘျီန့ၣ် မ့မ့ၢ်လၢမိၤဆိဖးဒိၣ်ဖးအီၤလၢာ်ဒီးကနၣ်ဝဲ, ယဲဒၣ်ယဟဲက့ၤအိၣ်လၢတဝီတဖျၢၣ်ပူၤန့ၣ် မုၣ်တပှၢ်တၢၢ်လီၤ ပှၤဒူဖိတဝီဖိအဲၣ်ယၤ, တကးဘၣ်န့ၣ် တၢ်လဲၤခီဖျိဒီးအါထီၣ် တၢ်အိၣ်သမူသကိးဒီးအါထီၣ်, ကနၣ်လီၤ, အအံၤန့ၣ် ဘၣ်အိၣ်ဘှံးအိၣ်သါဒီးနတတဲာ်တီၤဒီး ဆူညါန့ၣ်ကဘၣ်ဟးဃုအီၣ်ဃးအီၤတဘ့ၣ်နၤ, တဘျီန့ၣ် အဝဲပာ်လီၤသးလၢကအိၣ်ဘှံးအိၣ်သါန့ၣ် နထူးပလီက့ၤအကျိတံၢ်လီၤန့ၣ် ဃဲဃဲဃဲ, ဘိၣ်ဘၢထီၣ်ဝဲဒၣ်တၢ်ကံးညာ်တက့ၢ်, ဘိၣ်ဘၢဝဲဃဲဃဲန့ၣ် ဂီၢ်ထီၣ်ဝဲလၢတပှၢ်ခိၣ်လီၤမံခိၣ်ဒီန့ၣ်, ကတဲာ်ကတီၤဒီးပာ်က့ၤဝဲအထၢၣ်ဖိမီၢ်ဖိဃဲဃဲဝံၤန့ၣ်, မိၤဆိဖးဒိၣ်ဖးအီၤလၢာ်န့ၣ် အိၣ်ဘှံးအိၣ်သါ, ဖံးအီၣ်စၢၤမၤအီၣ်ကၢၤစ့ဝဲအဖါတံၢ်တဝီသးပှၢ်တဂၤန့ၣ်အတၢ်, ဒီးအဖိခွါ အဖိခွါတဂၤန့ၣ် တၢ်တဲကဒီးဝဲတၢ် နတဘျီညါန့ၣ် တၢ်ဒိၣ်ထူၣ်ခိၣ်ပှဲၤ တၢ်ပူၤကွံာ်လၢအနံၣ်အသီလၢ တၢ်ဘျုးလၢ်လါယဲၢ်, တၢ်ဆၢကတီၢ်လဲၤတရံးသးဖးညါက့ၤအိၣ်ဝဲတၢ်န့ၣ်, အဃိန့ၣ်ဒီး မိၤဆိဖးဒိၣ်ဖးအီၤလၢာ်န့ၣ် ဖံးအီၣ်မၤအီၣ်တၢ်ဒီး အိၣ်ဝဲဒ်လၢညါပူၤကွံာ်အသိးဒီး ကတၢၢ်ဝဲဒၣ်ဖဲလီၤ. မိၤဆိဖးဒိၣ်ဖးအီၤလၢာ် အကူာ် 13 ကူာ် ကတၢၢ်ဝဲဒၣ်လံ. ပှၤလၢကနၣ်မ့ၢ်မုာ်ဒီးကိးလၢ subscribe ဟ့ၣ်ဂံၢ်ဘါ, ဒီးယတဲဒၣ်အံၤန့ၣ် ကလီၤတိာ်လီၤတဲာ် ကမူၤကမၣ်တလၢကၠီပှၤအိၣ်လီၤ. ယတဲဒၣ်မ့ၢ်လီၤဖျဲၣ်လီၤဟိဒီးဝံသးစူၤလီၤ ဖိသ့ၣ်လံၤသ့ၣ်, စံးဘျုးဘၣ်သုကိးဂၤဒဲး, သုကနၣ်တၢ်တဲဒီးဟ့ၣ်ဂံၢ်ဘါ, အဃိဒီးတကတီၢ်အံၤန့ၣ် ပတၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤ. သုကမၤန့ၢ်အီၤကဲ ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ ဘၣ်မုာ်သးဖှံ, မၤထီၣ်ထီၣ်မၤထီၣ်ဘၣ် အဝဲယတဲတၢ်မ့ၢ်လီၤတိာ်လီၤတဲာ်ကမူၤကမၣ်မ့ၢ်အိၣ်ဒီး ပှၤဝံသးစူၤတပှၢ်လီၤ ဖိသ့ၣ်လံၤသ့ၣ်, တၢ်ကတိၤအါဖျၢၣ်ထးခိၣ်ယီၤဟဲထီၣ်သး, အဃိန့ၣ်ဒီး တကတီၢ်အံၤန့ၣ် တၢ်ဆၢကတီၢ်မ့ၢ်ပှဲၤအံၤလီၤနီၤ, တၢ်ဘျုးလီၤနီၤ.